ဒီးဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤအဆှၢခီဖျိပှၤ တနွံညါအံၤန့ၣ် တသီဘၣ်တသီ ဒီးပတုၤလီၤကဒီးလၢတနံၤညါအံၤ ဒ်အမ့ၢ်ဟါခီတၢ်မၤလိယွၤအကလုၢ်ကထါ, ဒီးကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤအပာ်မူဒံးပှၤ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲးလၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးပမိၢ်ပပၢ်ဒီပုၢ်ဝဲၢ်ကအိၣ်လၢကီၢ်ချၢတနီၤ, အဝဲသ့ၣ်ဒ်အဂီၢ်ကမ့ၢ်ဂီၤလၢအဂ့ၤ, နံၤလၢအဂ့ၤ ဒီးနၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ မ်ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူၢ်သကိးပမီထိၣ်, မ့ၢ်ဝံၤဒီးယကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ယွၤ, လၢပှဲၤဒီးတၢ်အဲၣ်တၢ်သးကညီၤ သ့တၢ်လၢာ်ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပမ့ၢ်အိၣ်မူဘၣ်လၢတၢ်ဆၢကတီၢ်တမုာ်တခုၣ်, တၢ်ဆၢကတီၢ်လၢမၤပျံၤမၤဖုးလီၤဘၣ်ယိၣ်ဘၣ်ဘှီအဆၢကတီၢ်ဘၣ်ဆၣ်သနာ်က့ဒီး, ကစၢ်ယွၤဧၢ, နမ့ၢ်ပကစၢ်လၢအမူဝဲ, နမ့ၢ်ပကစၢ်လၢအသ့တၢ်လၢာ်, ဒီးနကဟုဘံၣ်ကယာ်ဘၢပှၤ, နအိၣ်ဒီးပှၤကိးမုၢ်နံၤကိးနၣ်ရံၣ်ကိးဆၢကတီၢ်ဒဲး, ဒီးတသီဘၣ်တသီ တလါဘၣ်တလါ, ပလဲၤခီဖျိပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အဃိဒီး ပစံးဘျုးကစၢ်ယွၤဒိၣ်မးလီၤ. အခဲအံၤပနုာ်လီၤက့ၤလၢလါဃုလါတလါအပူၤလံ, ကစၢ်သးဘိယွၤဧၢ, တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. လီၤဆီဒၣ်တၢ်လၢမုၢ်ဟါဒီးကတီၢ်နၣ်ရံၣ်ဝဲလီၤ. ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ လၢပကအိၣ်ဘၣ်လၢနဂၢၢ်ပူၤ, ပကနၢ်ဟူဘၣ်နကလုၢ်ကထါအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. လၢဟါဒီးကတီၢ်နၣ်ရံၣ်ဝဲအံၤန့ၣ်, ဆိၣ်ဂ့ၤဘၣ်က့ၤပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဃုအီၤလၢနသးမုၢ်စီဆှံ တၢ်စံးတၢ်ကတိၤခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢနၤ, လၢသးမုၢ်စီဆှံတၢ်ဒုးစံးကတိၤအီၤ, ဒီးကစၢ်ယွၤအကလုၢ်ကထါလၢပကနၢ်ဟူဘၣ်အီၤစ့ၢ်ကီးန့ၣ်, ပနာ်အီၤတပၢၢ်ဘၣ်, မ့ၢ်ယွၤအကလုၢ်ကထါမ့ၢ်တၢ်ဒိၣ်တၢ်ယိာ်, သးဒီးပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးဒိၣ်အါကစၢ်ယွၤ ကဆိၣ်ဂ့ၤက့ၤကစၢ်အပှၤဂီၢ်မုၢ် လၢအအိၣ်လၢနခီၣ်ထံးမဲာ်ညါ, လၢဆၢကတီၢ်ဒီးနၣ်ရံၣ်ခဲအံၤ ကိးဒံကိးနီၢ်ဂၤဒဲး, အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်ယံၤမ့ၢ်ဂ့ၤ, ခဲလၢာ်ခဲဆ့, ကစၢ်သးဘိယွၤဧၢ, ဝံသးစူၤပျဲနသးမုၢ်စီဆှံပၢဘၣ်က့ၤပသူၣ်ပသး, ဒီးကစၢ်သးဘိယွၤကနီၣ်ထီၣ်ဟီထီၣ်ကွံာ် သူၣ်အၢသးခံ အိၣ်လၢပပူၤမ့ၢ်ဂ့ၤ, တၢ်ကၢၣ်တၢ်ကျူ, တၢ်မံဆူၣ်မံခံ, တၢ်လၢကမၤတံာ်တာ်ပှၤလၢပတၢ်အိၣ်ဒီး ပတၢ်အိၣ်လၢကစၢ်ခီၣ်ထံးတဘျီညါခဲလၢာ်, ကစၢ်ကနီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒီးကစၢ်ယွၤအသးမုၢ်စီဆှံကမၤတၢ်လၢပပူၤ အမျးကယၤပှဲၤပှဲၤ, ဒီးပကဒိကနၣ်ဘၣ်ကစၢ်ယွၤအကလုၢ်ကထါ, ဒီးပကနၢ်ဟူ, ပကတိၢ်န့ၢ်, ဒီးပကမူထွဲ, ဒီးပကဟံးန့ၢ်တၢ်ဂံၢ်တၢ်ဘါ ပသ့အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤက့ၤ ပဝဲနပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်ဘူၣ်တၢ်ဘါတဘျီညါအံၤ ပကွဲမုာ်နၤလီၤ. နကဟဲလီၤအိၣ်ဒီးပှၤခီၣ်ထံးခၢၣ်သးကတၢၢ်, ကလဲၤသးဂ့ၤဂ့ၤဘၣ်ဘၣ် ပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီတၢ်တြီမၤတံာ်တာ်အကလုာ်ကလုာ်, ဒီးတကးဘၣ် ကစၢ်ယွၤကဆိၣ်ဂ့ၤဘၣ်စဲဖီကဟၣ်လၢပသုအီၤ, ကပူၤဖျဲးဒီးတၢ်ဟးဝ့ၤဟးဂီၤသ့ၣ်တဖၣ်, ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်လၢဖီၣ်စဲဖီကဟၣ်မ့ၢ်ဂ့ၤ, ဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤဒီး ဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ်က့ၤ ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံပၢ်ကစၢ်ယွၤဧၢ, လၢနခီၣ်ထံးမဲာ်ညါ ပဟဲထီၣ် ပလီၤဂာ်ဒ်ပှၤအဂ့ၤအဝါလီၤဘၣ်ဆၣ် ပတမ့ၢ်ပှၤဂ့ၤပှၤဝါဘၣ်. ပလၢပှဲၤထဲဟီၣ်ခိၣ်တၢ်ဂံၢ်စၢ်ဘါစၢ် တၢ်အၢတၢ်သီအါမးလီၤ. ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်တလၢတပှဲၤလၢအိၣ်ဒီးပှၤ, တူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤတကတီၢ်အံၤ တၢ်ရဲၣ်တၢ်ကျဲၤခဲလၢာ် ပဒိးအးလီၤလၢနစုပူၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့တၢ်လီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပသးဝံၣ်စံးထီၣ်ပတြၢၤယွၤလၢထါအသီန့ၣ်နီၣ်ဂံၢ် 1, ဒ်ပသးဝံၣ်ညီနုၢ်အသိးလီၤ. ထါအသီနီၣ်ဂံၢ် 1, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဟဲ, ပဘၣ်သကိးပယီၤ, စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ ဒီးပမူလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ပကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်ဃုထၢဝဲဒၣ်အသိး, ဖျါဝဲဖဲလံာ်ရိမ့ၤအဆၢဒိၣ် 5 အဆၢဖိ 1 တုၤလၢ 5, လံာ်ရိမ့ၤအဆၢဒိၣ် 5 ဆၢဖိ 1 တုၤလၢ 5. မၤသးဒ်န့ၣ်ဒီး တၢ်ပာ်တီပှၤလိၤပှၤလၢတၢ်နာ်သတးဒီး ပဃူပဖိးဒီးယွၤလၢပကစၢ်ယ့ၣ်ၡူးခရံာ်အဃိလီၤ. အဝဲဒၣ်အဃိမ့ၢ်တၢ်နာ်ဒီး ပလဲၤနုာ်ဆူတၢ်ဘျုးတၢ်ဖှိၣ်လၢပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ယသ့ၣ်ညါလၢတၢ်နးတၢ်ဖှီၣ် မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်တၢ်အုၣ်အသး, ဒီးတၢ်မၤကွၢ်တၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ခရံာ်အတၢ်ဃူတၢ်ဖိး ပၢပဝဲပသူၣ်ပသး ကိးဒံနီၢ်ဂၤဒဲး ထူထူတီတီ, ဒီးတဟါညါအံၤ မ်ကစၢ်ယွၤအကလုၢ်ကထါ လၢကကတိၤတၢ်ဒီးပှၤအံၤ ကမ့ၢ်ကစၢ်အကလုၢ်ကထါလၢ ပမူထွဲအီၤကန့ၢ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢသးအိၣ်ဆၢ ဒီးထုကဖၣ်ဒီး ဆၢဂ့ၤဆၢဝါစ့ၢ်ကီးပဝဲကစၢ်ပှၤဂီၢ်မုၢ်န့ၣ်လီၤ. အါဒီးဆၢကတီၢ်နၣ်ရံၣ်န့ၣ် ကစၢ်ယွၤအကလုၢ်ကထါ လၢပကသးခု, ဘၣ်မနုၤအဃိယဘၣ်တဲပကသးခု မၤလိအီၤလဲၣ်. အအံၤတၢ်စူၤဒံးစါန့ၣ် နါစိၤတၢ်ကၢၣ်ဘၣ်သးန့ၣ်, ဘၣ်ဆၣ်ယထံၣ်ဘၣ်လၢ ပဝဲပဒူၣ်ဖိထၢဖိတဂီၢ်သးခု မၤလိကစၢ်ယွၤအကလုၢ်ကထါအဃိ, ပဝဲသ့ၣ်တဖၣ်စ့ၢ်ကီး ပတၢ်ဟဲလၢကစၢ်ယွၤအအိၣ်ဒီး ပတက့ၤခီလီဘၣ်နီတဂၤဘၣ်န့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤန့ၣ်လီၤ. အဃိန့ၣ် တဟါညါအံၤန့ၣ် ပကမၤလိသကိးဝဲဒၣ် လံာ်ရိမ့ၤ အဆၢဖးဒိၣ် 5, Romans chapter 5, 1 to 5 လၢအစံးပှၤဒ်လဲၣ်, ပမ့ၢ်တဲဝဲဒၣ် လၢကလီၤဝါကျိာ်န့ၣ်မ့ၢ်ဒၣ် proof of hope, proof of hope ဆိုတော့ တၢ်မုၢ်လၢ်အတၢ်အိၣ်ဖျါ, မ့ၢ်တဲလၢပှၤကညီကျိာ်, ပယီၤကျိာ်န့ၣ်မ့ၢ်ဒၣ် မျှော်လင့်ခြင်း၏သက်သေ. ဆိုန့ၣ် တဟါညါအံၤန့ၣ် တချုးပမၤလိဝဲဒၣ်လံာ်စီဆှံတဆၢအံၤန့ၣ် တၢ်လၢအဲၣ်ဒိးတဲက့ၤဝဲဒၣ် history background ဘၣ်ဃးဒီးလံာ်စီဆှံတဆၢအံၤအိၣ်ဝဲဒၣ်န့ၣ်လီၤ. စီၤပီလူး အဝဲဒၣ်ကွဲးန့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ် လၢရိမ့ၤသ့ၣ်တဖၣ်, အဝဲဒၣ် သိၣ်လိဝဲဒၣ်တၢ်ဂ့ၢ်ဖိတဘီလၢယဖးဒီးမၤမုာ်အသးန့ၣ်တဲမလဲၣ်, တၢ်မုၢ်လၢ်အမ့ၢ်အတီန့ၣ် မ့ၢ်တၢ်မုၢ်လၢ်လၢလၢပှဲၤပှဲၤလၢပစူၢ်က့ၤနာ်က့ၤခရံာ်န့ၣ်လီၤ. စစ်မှန်သောမျှော်လင့်ခြင်းသည် ခရစ်တော်အပေါ် အပြည့်အဝတည်ဆောက်သော ယုံကြည်ခြင်းဖြစ်၏. ယသ့ၣ်ဘၣ်သူၣ်ဘၣ်သး တနံၤညါအံၤ စီၤပီလူးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်စ့ၢ်ကီး, ဘၣ်မနုၤလဲၣ်န့ၣ် ဖဲန့ၣ်အစိၤဆၢကတီၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကဒံကဒါလၢာ်ဆီလံ. စီၤပၤကဲစၢ် အဝဲဒၣ်အဲၣ်ဒိးသူၣ်ထီၣ်က့ၤဝဲဒၣ်အဘီအမုၢ်, ဒီးအဝဲန့ၣ် ပှၤဘၣ်ကိးအီၤလၢကစၢ်, ဆိကစၢ်ဂၤန့ၣ် အဝဲတယဲၢ် မ့မ့ၢ်ပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိန့ၣ် ပကိးပကစၢ်ယွၤလၢကစၢ် ကစၢ်အဃိန့ၣ် အဝဲတၢ်ဘၣ်အီၤတမုာ်, အဝဲသးလီဒၣ် ကစၢ်ထဲအီၤတဂၤလီၤ. အဃိန့ၣ် ဖဲအဝဲမၤလဲၢ်ထီၣ်အဘီမုၢ်ဒီးသူၣ်ထီၣ်အဘီမုၢ်န့ၣ် ပှၤကဘၣ်ကိးဒၣ်လၢကစၢ်တဂၤလီၤ. အဃိန့ၣ် ပထံၣ်ဘၣ်လၢပှၤစူၢ်က့ၤနာ်က့ၤတၢ်ခရံာ်ဖိသ့ၣ်တဖၣ်န့ၣ် ဖီၣ်ဝဲဒၣ် ပၢနုာ်ဝဲလၢဃိာ်ပူၤ, ဒီးတနီၤနီၤဒၣ်လဲာ် မၤသံဝဲ, ဆၢကတီၢ်လၢကီခဲဒ်န့ၣ် ပှၤခရံာ်ဖိသ့ၣ်တဖၣ်အံၤ အဝဲသ့ၣ်အတၢ်စူၢ်တၢ်နာ် အတၢ်မုၢ်လၢ် တဘျီဘျီဟါမၢ်ဝဲဒၣ်. အဃိစီၤပီလူးဒုးသ့ၣ်နီၣ်ထီၣ်က့ၤ တၢ်လၢပမုၢ်လၢ်တၢ်လၢကစၢ်ယွၤအပူၤန့ၣ် မ့ၢ်တၢ်တခါလၢပအိၣ်ဂၢၢ်ကျၢၤ လၢပစူၢ်ပနာ်ခရံာ်န့ၣ်လီၤ. အအံၤမ့ၢ်တၢ်တခါ လၢတနံၤညါအံၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်. အဃိဒီး ဆၢကတီၢ်ဒီးနၣ်ရံၣ်ခဲအံၤ ပကမၤလိသကိး ရိမ့ၤ 5 တုၤလၢ 1 တုၤလၢ 5 န့ၣ် ပကမၤလိတၢ်ဂ့ၢ်သၢခါလီၤ. ဒီးယနာ် လၢပဝဲသ့ၣ်တဖၣ် ကစၢ်ယွၤကကတိၤတၢ်ဒီး ပဝဲသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတခါ ပမ့ၢ်ဖး 1 တဆၢန့ၣ် တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤလၢတၢ်နာ်သတးဒီး ပဃူပဖိးဒီးယွၤ လၢပကစၢ်ယ့ၣ်ၡူးခရံာ်အဃိလီၤ. အဝဲဒၣ်အဃိ မ့ၢ်တၢ်နာ် ကတယဲၢ်နီၤ လၢပကစၢ်ယ့ၣ်ၡူးခရံာ်အဃိလီၤ. အဃိန့ၣ် တၢ်ဂ့ၢ်တၢတခါ လၢပထံၣ်ဘၣ်အီၤန့ၣ် မ့ၢ်ဝဲဒၣ် တၢ်နာ်, တၢ်ပာ်တီပာ်လိၤပှၤခီဖျိတၢ်နာ်လီၤ. တၢ်ပာ်တီပာ်လိၤပှၤ ခီဖျိလၢတၢ်နာ်လီၤ. အဃိဒီး ပဝဲသ့ၣ်တဖၣ် တနံၤညါအံၤ ပကစၢ်ခရံာ် လၢပစူၢ်က့ၤနာ်က့ၤအီၤန့ၣ် တနံၤညါအံၤ လၢကဒုးအိၣ်ထီၣ်ဝဲဒၣ် တၢ်မုၢ်လၢ်အတၢ်အိၣ်ဖျါ မျှော်လင့်ခြင်းရဲ့သက်သေ ဖြစ်ဖို့ရန်အတွက် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်အိၣ်ဒီးတၢ်နာ် ပကစၢ်လၢလၢပှဲၤပှဲၤန့ၣ်လီၤ. ပကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢ ဒီးတၢ်လၢအဝဲဒၣ်ကမၤဘျါတၢ်တဘျီဂ့ၤတဘျီဂ့ၤ, ဒီးဖဲကမၤတၢ်လီၤလးတဘျီဂ့ၤတဘျီဂ့ၤန့ၣ် မ့ၢ်ပပာ်သူၣ်ပာ်သးတဲတဘၣ်, မ့ၢ်သုနာ်လၢယမၤသ့ဧါ. အဝဲသံကွၢ်ဝဲဒၣ်, မ့ၢ်သုနာ်လၢယမၤသ့ဧါ. အဃိန့ၣ် အါထီၣ်ဆၢကတီၢ်နၣ်ရံၣ် ပကဟံးန့ၢ်သကိးလံာ်စီဆှံတၢ်ဘၣ်ထွဲ ဖဲလံာ်မၢ်ကူးအဆၢဖးဒိၣ် 9 ပထံၣ် ဒီးပကနၢ်ဟူဘၣ်, ဒီးပကမၤလိအီၤစ့ၢ်ကီးန့ၣ်လီၤ. ဖဲန့ၣ် ပထံၣ်ဘၣ်ဝဲဒၣ် ပၢ်တဂၤ လၢအဖိဘၣ်ဝဲဒၣ်တၢ်ဆါလၢအမ့ၢ်ဒၣ်တၢ်နါတအုၣ် အတၢ်မၤတံာ်တာ်အီၤ တုၤဒၣ်လဲာ်ဖိတဂၤအံၤန့ၣ် လဲၤပျးဝဲဒၣ်တၢ်လီၢ်ဖဲလဲၣ်ဂ့ၤ ဂ့ၤဖဲလဲၣ်လဲၤလီၤ. ပှၤမၤဘျါတၢ်အိၣ်ဖဲလဲၣ်လဲၤလီၤ. ဘၣ်ဆၣ် တၢ်ကီတၢ်ခဲတခါန့ၣ်မ့ၢ်တၢ်မနုၤလဲၣ်, အဖိန့ၣ်တဘျါဘၣ်. အဃိဒီးပကဖးသကိးလံာ်စီဆှံ လၢတနံၤညါအံၤ အဆၢဖိ 17 န့ၣ်, မၢ်ကူး 9 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်. ဒီးပှၤအိၣ်လၢပှၤဂီၢ်မုၢ်အကျါတဂၤစံးဆၢတၢ်ဒီးစံးဝဲဒၣ်, သရၣ်ဧၢ, ယဖိခွါလၢတၢ်နါတအုၣ်အိၣ်လၢအလိၤတဂၤန့ၣ်, ယဟဲစိာ်ဆူနအိၣ်လီၤ. ဒီးဖဲဒၣ်အဟံးဃာ်အီၤတပူၤပူၤန့ၣ်, ထွါလီၤဃံၤဆူၣ်အီၤ, ဒီးအကိာ်ပူၤသဘှဲထီၣ်, ဒီးအမဲအံးတဃံး, ဒီးဃဲၤလီၤဝဲလီၤ. ဒီးယစံးဘၣ်တဲဘၣ်နပျဲၢ်နဘီၣ် ဒ်သိးအကဟီထီၣ်ကွံာ်အီၤ, ဒီးမၤဝဲတသ့ဘၣ်. 19, ဒီးအဝဲဒၣ်စံးဆၢပှၤတဖၣ်န့ၣ်, ဒီးစံးဝဲဒၣ်, သုဝဲသ့ၣ်ပှၤလၢ တဲဝဲဒၣ်ပှၤတစူၢ်က့ၤတနာ်က့ၤဧါ, တဲဝဲမတၤလဲၣ်, အပျဲၢ်အဘီၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤခရံာ်လၢအပိာ်ခရံာ်အခံသ့ၣ်တဖၣ်ဒၣ်လဲာ် ကစၢ်ခရံာ် သုဝဲသ့ၣ်ပှၤလၢ အတနာ်တၢ်. အဃိန့ၣ် ယသဘောကျဒိၣ်မး သရၣ်တဂၤကိးဝဲဒၣ် ခရံာ်ဖိလၢမုၢ်မဆါတနံၤကိးဒၣ် ယုံကြည်သော မယုံကြည်သူ, ယကနၣ်တၢ်တၢ်ဟိတိဖိတိ, ယုံကြည်သော မယုံကြည်သူ, ပသးတကဒံကဒါ, ကဒံကဒါတသ့, သ့. အဃိန့ၣ်ဖဲန့ၣ်တၢ်မနုၤလဲၣ်, တဲဝဲဒၣ် ကစၢ်ခရံာ်တဲ ယကအိၣ်ဒီးသုခဲလၢာ်, ယကဝံသးစူၤသုဆံးလဲၣ်. ဒီးပှၤဟဲစိာ်ဝဲဒၣ် ဖိသၣ်တဂၤအံၤဆူအအိၣ်န့ၣ် တၢ်နါန့ၣ်မၤပျုၢ်ထိးအီၤ. ဖဲန့ၣ်ပထံၣ်ဘၣ်လီၤဃံၤဝဲဒၣ်တကီၢ်ခါအကီၢ်သဘှဲထီၣ်, ဒီးလံာ်စီဆှံပှၤကညီကျိာ်ကွဲးဒၣ်လီၤတံၢ်လီၤ, ဒီးတလ့ၣ်ကံကူးအသး, ယမံၤအီၤလၢညါဆၣ်လး တလ့ၣ်ကံကူးအသး, ပှၤကညီန့ၣ်ကံကူးအသးန့ၣ်, ကတၢ်ဆါဘၣ်နၤဒ်နအိၣ်ဘျၢဘျၢဘၣ်န့ၣ် နကကျံကျံကံကူးပကံပကူး, ဒ်န့ၣ်, ဖဲန့ၣ်ကစၢ်ခရံာ်သံကွၢ်အီၤ, တၢ်ဆါတခါအံၤ ဘၣ်အီၤခဲလၢာ်. အပၢ်တဲဝဲဒၣ်ဒ်လဲၣ်, လၢအဖိသၣ်လံၤလံၤ, ဒီးတုၤလၢအခဲအံၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်ကစၢ်ခရံာ်တဲဒၣ်, အခဲအံၤနဟဲလၢယအိၣ်စ့ၢ်ကီး, ပကဖးကွၢ်သကိး, ပကဖးကွၢ်သကိးဖဲအံၤန့ၣ်တဲဝဲဒၣ်ဒ်လဲၣ်. ဖဲပၢ် 22 တဲဝဲဒၣ်ဒ်လဲၣ်. ဒီးတၢ်တ့ၢ်လီၤကွံာ်အီၤဆူမ့ၣ်အူပူၤ, ဒီးဆူထံကျါတလီၢ်လီၢ်တလီၢ်လီၢ်ဒ်သိးအကမၤဟးဂီၤအီၤလီၤ. မ့မ့ၢ်နဲဒၣ်အံၤ, နမၤမ့ၢ်သ့တမံၤမံၤဒီး, သူၣ်ကညီၤသးကညီၤပှၤ, ဒီးမၤစၢၤပှၤတက့ၢ်. အဝဲဟဲလၢကစၢ်ခရံာ်အအိၣ်, ချံၣ်လီၤအသးဒီတဂၤ, ဒ်မ့ၢ်ပၢ်တဂၤလၢအဲၣ်အဖိအသိးန့ၣ်, ပထံၣ်ဘၣ်ချံၣ်လီၤအသးဒီတဂၤလီၤ. ဒီးတၢ်လၢဖဲန့ၣ်န့ၣ် ယ့ၣ်ၡူးစံးဘၣ်ဒ်လဲၣ်, နနာ်တၢ်မ့ၢ်သ့ဒီး, တၢ်သ့တၢ်လၢာ်လၢ ပှၤလၢအနာ်တၢ်အဂီၢ်လီၤ. တၢ်သ့တၢ်လၢာ်လၢပှၤလၢအနာ်ခရံာ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်သးလီဝဲဒၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်, နမုၢ်လၢ်တၢ် ဒီးတနံၤညါအံၤတၢ်အိၣ်မူတၢ်ကွၢ်ဆၢၣ်မဲာ်, ပှၤတနီၤနီၤအတၢ်မုၢ်လၢ်လၢာ်, ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးအတၢ်မုၢ်လၢ်ဆံးလီၤစှၤလီၤအဆၢကတီၢ်န့ၣ်, တနံၤညါအံၤပဝဲပှၤစူၢ်က့ၤနာ်က့ၤတၢ် ပှၤမံသကိးတၢ်မုၢ်လၢ်န့ၣ်မ့ၢ်တၢ်မနုၤလဲၣ်. တနံၤညါအံၤတၢ်မုၢ်လၢ်န့ၣ်မ့ၢ်ဒၣ်တၢ်နာ်ပကစၢ်ခရံာ်, နာ်မးနာ်ထဲလဲၣ်, နာ်အီၤတုၤဒၣ်လဲာ် ဖိသၣ်တဂၤအပၢ်တဲဝဲဒၣ်ဒ်လဲၣ် ကစၢ်ဧၢယနာ် အဝဲအါတယာ်လီၤအသး. ဖဲန့ၣ်ပကထံၣ်ဘၣ်တၢ်ကတိၤလၢတဲလဲၣ်, 24 န့ၣ်တဲလဲၣ်, ဖိသၣ်အပၢ်န့ၣ် ကိးပသူထီၣ်တကီၢ်ခါ, ဒီးအမဲာ်ထံလီၤဒီးစံးဝဲဒၣ်, ယနာ်လီၤ, ယတၢ်တနာ်ဘၣ်အံၤ မၤစၢၤလၢ်တက့ၢ်. သ့ၣ်ညါလီၤသး ကစၢ်ယွၤဒ်ယလူၤအနီၣ်ထိၣ်တတုၤဘၣ်, ယတဲယနာ်လီၤ ဘၣ်ဆၣ်ကစၢ်ဧၢ မ့မ့ၢ်လၢယဖိအဂီၢ်န့ၣ်, ယတၢ်နာ် ယနာ်အသိးန့ၣ် ယတၢ်တနာ်လၢမ့ၢ်အိၣ်ဒီးတၢ်သးကဒ့ဒီန့ၣ် အဃိပဝဲတဘျီဘျီဘါထုကဖၣ်ပတနာ်ဘၣ်. တဘျီဘျီတၢ်ဒ်အံၤမၤသး, ဘါထုကဖၣ်တၢ် ဘါထုကဖၣ်လီၤ, တနာ်ဘၣ်. အအံၤမ့ၢ်တၢ်တခါလၢ ဖိသၣ်အပၢ်တဂၤအံၤသိၣ်လိပှၤ, ယနာ်နမၤဘျါသ့, တကပၤဒ်တၢ်မနုၤလဲၣ်, ယမ့ၢ်ဒ့ဒီလၢယနာ်နၤအဃိန့ၣ် ကစၢ်ယတၢ်တနာ်နာ်က့ၤ ယအးလီၤလၢနစုပူၤန့ၣ်လီၤ. အဃိပထံၣ်ဘၣ်ကစၢ်ခရံာ် ထံၣ်ဝဲဒၣ်ဖိသၣ်ပၢ်တဂၤအံၤအတၢ်ထိၣ်ကဆှၣ်လီၤသးလၢအမဲာ်ညါဒီးမဲာ်ထံမဲာ်နိန့ၣ်, ပထံၣ်ဘၣ်ဝဲဒၣ်ပၢ်လၢဟဲဃ့ကညးတၢ်အိၣ်ဒီးမဲာ်ထံမဲာ်နိန့ၣ်, ထံၣ်ဘူးဒၣ်ပၢ်လၢလံာ်စီဆှံပူၤန့ၣ် ဖိသၣ်တဂၤအံၤအပၢ်လီၤ. အဖိတဂၤလီၤ. ဒီးအကူစါဝဲလၢာ်လံ, လၢဖိတဂၤအံၤကဘျါအဂီၢ်န့ၣ် ပၢ်အံၤ ထိၣ်ကဆှၣ်လီၤသးတဂၤ အမဲာ်ထံမဲာ်နိလီၤဒီးတဲမလဲၣ်, ကစၢ်ဧၢ ယတၢ်နာ်အီၤ ယတၢ်တနာ်လၢအဒ့ဒီသ့အီၤန့ၣ်တၢ်မနုၤလဲၣ်, ယအးလီၤလၢနစုပူၤလီၤ. အဃိတၢ်လၢမိၢ်ပၢ်ကိးဂၤဒဲးအဲၣ်အဖိလီၤ. တနံၤအံၤဖိကဘျါက့ၤအဂီၢ်န့ၣ်, ပထံၣ်ဘၣ်ဒၣ်လၢပၢ်တဂၤအံၤအိၣ်ဝဲဒၣ်ချံၣ်လီၤအခီၣ် လၢကစၢ်အမဲာ်ညါ, လၢဖိတဂၤအံၤကဘျါက့ၤအဂီၢ်န့ၣ်လီၤ. အဃိတနံၤအံၤမိၢ်ပၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဖိကဂ့ၤအဂီၢ်န့ၣ် မုၢ်လၢ်ဝဲဒၣ်ကိးဂၤဒဲးလီၤ. အဃိ မၤကပမၤလိလံာ်စီဆှံ, ဒီးလၢပမၤလိလံာ်စီဆှံဖးယံာ်ကံ, လဲၤမၤလိလံာ်စီဆှံ home cell န့ၣ်, ယပာ်သူၣ်ပာ်သး, တၢ်တခါမ့ၢ်ဝဲ ကိးဖျၢၣ်ဒဲးဃၣ်ဃၣ်လီၤ. ပမၤလိ ပမ့ၢ်လဲၤမၤလိလံာ်စီဆှံလံန့ၣ် ဟံၣ်တဖျၢၣ်န့ၣ် ပြဿနာစးထီၣ်လံ. အကီတၢ်ခဲ မ့တမ့ၢ်လၢဖိဒီးလံၤ, မ့တမ့ၢ်လၢလံၤဒီးလၢပၢ်, တၢ်တခါအံၤတမ့ၢ်တဘျီ. အဃိန့ၣ်က့ ပမ့ၢ်သးမၤလိလံာ်စီဆှံလၢဟံၣ်တဖျၢၣ် ပတဲဆိဘၣ်ဖံသး, တုၤပမၤလိလံာ်စီဆှံန့ၣ်ဘၣ်ဖျဲၣ်, တၢ်ကီတၢ်ခဲ ဟဲသဂၢၢ်ဟံၣ်ဖိဃီဖိလီၤ. စီၤပလဲၤမၤလိလံာ်စီဆှံန့ၣ်, ပလဲၤမၤလိ မုၢ်ဂၤတဂၤ ကတိၤတၢ်အမဲာ်တမုာ်, နသုကွၢ်တဆံဆၢ, ဘျီမၤက့ၤတနံၤပမၤလၢလံာ်စီဆှံန့ၣ်တဲဒၣ်, ယဘါထုကဖၣ်အိၣ် 2 နွံလံ ဒ်သိးယကကတိၤတၢ်ဒီးသရၣ်ဂီၢ်န့ၣ် ယဃ့တၢ်ဂံၢ်တၢ်ဘါအိၣ် 2 နွံလံ. ယၤယဖုၣ်သံပလီၢ်ဂီၢ်မ့ၢ်တၢ်မနုၤအဃိလဲၣ်. အဃိန့ၣ် တဲဝဲဒၣ် အခဲအံၤန့ၣ် ယၤဒီးယဖိမုၣ်န့ၣ် ပတကိးလီၤပသးလၢၤ ဖဲမၤလၢလံာ်စီဆှံလၢနဟံၣ်ဒီးနၤဒီးနဖိမုၣ်တကိးလီၤသးမ့ၢ် ဖဲမၤလၢလံာ်စီဆှံအဃိ, တမ့ၢ်ဝဲန့ၣ်, အဝဲန့ၣ်ခဲအံၤန့ၣ် ခီဖျိလၢအဖိခွါအဃိန့ၣ် ပာ်ဒံးပာ်ကမၣ်ယၤအဃိသ့ တၢ်တကိးယၤလၢမိၢ်ဘၣ်. တၢ်ခးတၢ်ကၢ်, စီၤတၢ်လၢယအဲၣ်ဒိးတဲန့ၣ် တနံၤညါအံၤတုၤ ပဝဲသ့ၣ်တဖၣ်အဖံန့ၣ် ပှၤပာ်သူၣ်ပာ်သးတခါ ဘၣ်ဆၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ် တုၤပဝဲသ့ၣ်တဖၣ် ပတဲလီၤပဆီၣ်လီၤပသးလၢကစၢ်အမဲာ်ညါဒီး ပဒုးနၢ်ပၢၢ်ထီၣ်က့ၤပသးတဂၤတဂၤဘျီန့ၣ်, တဲဝဲဒၣ်နီၤ ယတဲနၤဒုးဝံၤလံ နာ်က့ခဲတနွံဟဲဒံးနီၤ တဘၣ်ပာ်ဒံးပှၤတဂ့ၤ. ယဆိကမိၣ် တၢ်တခါဒ်မ့ၢ်တၢ်လၢအမူထီၣ်လံ ပဘါထုကဖၣ် လၢအဝဲသ့ၣ်ဒီဖိမိၢ်သ့ၣ်တဖၣ် တၢ်ဘၣ်လီၤဘၣ်စးကမၤသ့ဂၤ. အဃိန့ၣ် ပဝဲသ့ၣ်တဖၣ် ပကမၤလိလံာ်စီဆှံမုၣ်ကီၤလံၢ်တကဲး အက့ ပဟဲမၤလိလံာ်စီဆှံစ့ၢ်ကီး မုၣ်ကီၤလံၢ်တကဲး ဒုးစူၢ်တၢ် နာ်က့လီၤ ပထံၣ်ဘၣ်တၢ်လၢတၢ်မနုၤလဲၣ်. တုၤပအိၣ်လၢကစၢ်ယွၤအပူၤလံန့ၣ် တနံၤအံၤတၢ်မနုၤမး မၤတံာ်တာ်နၤတဂ့ၤ ဖဲန့ၣ်ပထံၣ်ဘၣ်လၢကစၢ်ခရံာ်တဲလဲၣ် ဟဲစိာ်အီၤဆှံ ဖဲပှၤဆါတဂၤအံၤမူကီၢ်အိၣ်ဒီးအတၢ်ခါန့ၣ် အိၣ်လၢအခးသဘှဲထီၣ် ဒီးအဝဲဒၣ်တလံၣ်ခံကူသးလီၤ. ဘၣ်ဆၣ်ဖဲကစၢ်ခရံာ်ဟီထီၣ်တၢ်နါဘျီန့ၣ် တဲအဂၢၢ်လီၤ. စီၤဘၣ်တံၤသ့ၣ်အံၤ မူကီၢ်အိၣ်ဒံးဒီးတၢ်န့ၣ်ဟိဒံး အခံဘျီဘၣ်မနုၤလဲၣ် ဂၢၢ်ဒီတဂၤလံ သံလံအသး ပဖဲပှၤဆိကမိၣ်ဒ်န့ၣ်အခါန့ၣ် ဖိသၣ်တဂၤအံၤ ပထံၣ်ဘၣ်လၢတၢ်မနုၤလဲၣ် အဝဲဒၣ် တၢ်နါဟးထီၣ်ကွံာ်လၢအလိၤ ဘျီကဲဆၢထၢၣ်က့ၤ ပှၤအဂ့ၤလီၤနီၤ. ဟဲလၢခရံာ်အအိၣ်အခါန့ၣ် တနံၤညါအံၤတၢ်ဆါလၢဖိသၣ်တဂၤအံၤန့ၣ် မတၤမးမၤတဘျါဘၣ် ဟဲဒီးထွၣ်လီၤလၢမ့ၣ်အူကျါတဘျီဘျီ လၢထံကျါတဘျီ လၢကမၤသံအီၤလီၤ. ဘၣ်ဆၣ်ဟဲတုၤလၢကစၢ်ခရံာ်အမဲာ်ညါအံၤန့ၣ် နးန့ၢ်ဒံးအန့ၣ်တၢ်မၤအီၤ ဘၣ်ဆၣ်တုၤအဝဲဒၣ်ဂဲၤဆၢထၢၣ်က့ၤန့ၣ် ကဲထီၣ်က့ၤ ပှၤအထူၣ်ဖျဲးလၢကစၢ်အဃိတဂၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢအမ့ၢ်ကစၢ်အဖိမိၢ်ခွါသ့ၣ်တဖၣ် တၢ်လၢပဝဲသ့ၣ်တဖၣ် ပမုၢ်လၢ်တၢ်လၢကစၢ်ယွၤန့ၣ် အိၣ်ဒီးအတၢ်ပာ်ဖျါသ့ၣ်တဖၣ် လၢအမ့ၢ်ဝဲဒၣ် ပစူၢ်က့ၤနာ်က့ၤခရံာ် လၢတအိၣ်ဒီးတၢ်သးဒ့ဒီ န့ၣ်အမ့ၢ်ဒၣ်တၢ်မုၢ်လၢ်အသက်သေလၢပကိးဒၣ် တၢ်မုၢ်လၢ်အတၢ်ပာ်ဖျါန့ၣ်လီၤ. အဃိတနံၤညါအံၤပဝဲလၢအမ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤလၢအဲၣ်ပှၤအံၤန့ၣ် မ့ၢ်ကစၢ်တဂၤလၢ ဘၣ်ဝဲဒၣ်အသး လၢပကအးလီၤပသးလၢအီၤလၢာ်လၢာ်ဆ့ဆ့ နာ်တကးဘၣ် တၢ်တနာ် လၢအိၣ်ဒီးပှၤအံၤစ့ၢ်ကီး ပမ့ၢ်အးလီၤအီၤန့ၣ် တနံၤအံၤတၢ်လၢမတၤမးမၤစၢၤတသ့န့ၣ် အခဲအံၤ ပကထံၣ်ဘၣ်တၢ်မနုၤလဲၣ်. အဝဲဒၣ် ဂဲၤဆၢထၢၣ်က့ၤဒ်ပှၤအဂ့ၤတဂၤအသိး, ဒီးပကထံၣ်ဘၣ်လၢတၢ်မနုၤလဲၣ်. အဝဲဒၣ်အဃိပှၤအါဂၤစံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢတၢ်မနုၤလဲၣ်. ဖိသၣ်တဂၤအံၤ ဘျါက့ၤလံန့ၣ်လီၤ. အအံၤမ့ၢ်တၢ်လၢပထံၣ်ဘၣ်အီၤ ဒ်လံာ်စီဆှံသိၣ်လိပှၤအသိး လၢဟးဒီးဆၢကတီၢ်နၣ်ရံၣ်န့ၣ်လီၤ. အဃိန့ၣ် တၢ်ကွၢ်ဆၢၣ်မဲာ် နရှောင်တနှင်ဘူး, တၢ်ကီတၢ်ခဲ ကဟဲမၤတံာ်တာ်ပှၤလီၤ. တနံၤညါအံၤ ပဝဲလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်အံၤ ပတၢ်မုၢ်လၢ်လၢခရံာ် ကမ့ၢ်ဝဲဒၣ်တၢ်စူၢ်တၢ်နာ်အဂၢၢ်အကျၢၤ လၢပှၤကညီမၤတသ့ဒၣ်လဲာ် ပကအးလီၤလၢကစၢ်အစုပူၤန့ၣ် မ့ၢ်ဒၣ်တၢ်နာ်အတၢ်အိၣ်ဖျါ လၢတနံၤညါစီၤပီလူး ဒုးသ့ၣ်နီၣ်က့ၤ ပှၤရိမ့ၤဖိအသိးန့ၣ် တနံၤညါအံၤဒုးသ့ၣ်နီၣ်ပဝဲသ့ၣ်တဖၣ်လီၤ. ကဲပကဖး 2 ဆၢ 1 ဆၢ တုၤလၢ 4 ဆၢ 1 ဆၢဖဲန့ၣ် အဲၣ်ဒိးသိၣ်လိကဒီးပဝဲသ့ၣ်တဖၣ် တၢ်ဂ့ၢ်မနုၤလဲၣ်. ဖဲကွၢ်တဲလဲၣ် အဝဲဒၣ်အဃိ မ့ၢ်တၢ်နာ်ဒီး ပလဲၤနုာ်ဆူတၢ်ဘျုးတၢ်ဖှိၣ် လၢပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤမၤအိၣ်ထီၣ် တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. အဃိန့ၣ် ပမ့ၢ်ကွၢ်တၢ်ဂ့ၢ်ခံခါတခါအံၤ ပမ့ၢ်ထီထီၣ်ဒီးအခိၣ်တီန့ၣ် ကမ့ၢ်ဝဲဒၣ် တၢ်အိၣ်လၢကစၢ်ယွၤ, တၢ်မုၢ်လၢ်တၢ်လၢကစၢ်ယွၤန့ၣ် မ့ၢ်ဝဲဒၣ် ဒုးဟဲစိာ်ဒီးသးအတၢ်ဃူတၢ်ဖိးလီၤ. ဘုရားသခင်၌ ငြိမ်သက်ခြင်းကို ပေးတယ်. တၢ် မုၢ်လၢ်တၢ်လၢကစၢ်ယွၤအပူၤန့ၣ် ဒုးအိၣ်ထီၣ်ဝဲဒၣ်, ဒုးအိၣ်ထီၣ်ဝဲဒၣ် ခီပညီန့ၣ် သးအတၢ်ဃူတၢ်ဖိးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲန့ၣ် ပအိၣ်လၢကစၢ်ခရံာ်အပူၤ, ပအိၣ်လၢကစၢ်ခရံာ်အပူၤန့ၣ် တနံၤညါအံၤ ဖဲတၢ်ကီတၢ်ခဲအဆၢကတီၢ်ဒၣ်လဲာ် လံာ်စီဆှံသိၣ်လိပှၤလၢတၢ်မနုၤလဲၣ်, ပသူၣ်ဖှံသးညီကဲဝဲဒၣ်န့ၣ်လီၤ. ဘၣ်မနုၤအဃိ တၢ်ကီတၢ်ခဲဘၣ်ပှၤပသူၣ်ဖှံသးညီကဲလဲၣ်န့ၣ် ပသ့ၣ်ညါကိးဂၤဒဲး ပကစၢ်ယွၤလၢပတ့လီၤအံၤန့ၣ် တနံၤညါအံၤမ့ၢ်ကစၢ်တဂၤလၢ ပကဖးကွၢ်လံာ်စီဆှံတတီၤခံတီၤဧါ, ပမၤလိလံာ်စီဆှံအဃိန့ၣ် ဖးသကိးလံာ်စီဆှံ အါယၤပါယၤ လၢတဟါညါအံၤ ပဝဲသ့ၣ်တဖၣ် ပမ့ၢ်တိၢ်ရူစ့ၢ်ကီးသ့န့ၣ်လီၤ. ပကကွၢ် ဖဲထါစံးထီၣ်ပတြၢၤ ပကကွၢ်ဝဲဒၣ်ဖဲအံၤ ပကထံၣ်ဘၣ်ဝဲဒၣ် လံာ်စီဆှံလၢအသိၣ်လိပှၤ ကဲ တၢတဆၢ ထါစံးထီၣ်ပတြၢၤယုၢ် ပကထံၣ်ဘၣ်ဝဲဒၣ် ပကဖးသကိးဝဲဒၣ် လၢလံာ်စီဆှံပူၤန့ၣ် ဝဲဒၣ်သိၣ်လိပှၤ ထါစံးထီၣ်ပတြၢၤ 89 အဆၢဖိ 15, 16 န့ၣ် တဲဝဲဒၣ်ဒ်လဲၣ်, ပှၤဂီၢ်မုၢ်လၢအသ့ၣ်ညါတၢ်သးခုအသိးန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲသ့ၣ်ကလဲၤ, ယွၤဧၢ, လၢနမဲာ်အတၢ်ကပီၤအပူၤလီၤ. သူၣ်ဖှံသးညီလၢနမံၤအပူၤဒီး ဒီနံၤညါ, ဒီးကထီၣ်ဘးလၢတၢ်ထီၣ်ထီလၢနတၢ်တီတၢ်လိၤန့ၣ်လီၤ. ကွၢ်ကဒီးလံာ်စီဆှံသီတတီၤလၢပကဟံးန့ၢ်သကိး သးအတၢ်ဂံၢ်တၢ်ဘါ 68 အဆၢဖိ 19, ထါစံးထီၣ်ပတြၢၤ 68 အဆၢဖိ 19 တဲလဲၣ်, မ်ယွၤလၢအဝံ ပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. အဃိ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တနံၤညါအံၤပအိၣ်လၢကစၢ်ယွၤလၢအမ့ၢ်ဒၣ် တၢ်သ့တၢ်လၢာ်ကစၢ်ယွၤ လၢအမၤတၢ်ခဲလၢာ်သ့အဃိန့ၣ် တၢ်ကီတၢ်ခဲဒုးအိၣ်, ဘၣ်ဆၣ်တၢ်ကီတၢ်ခဲသ့ၣ်တဖၣ်အံၤ တဒိၣ်ထဲသိးပကစၢ်ယွၤဘၣ်. ပကကွၢ်ဝဲဒၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဆၣ် အိၣ်ဒီးတၢ်သူၣ်မံသးမုာ်, လံာ်ဒၤနံးယ့လးအဆၢဖးဒိၣ် 3 ပနၢ်ဟူထီဘိတဘိအံၤဃီလီၤ. ဘၣ်ဆၣ်ပမၤလိက့ၤကစၢ်ကလုၢ်ကထါ လၢပကဟံးန့ၢ်ဝဲဒၣ် သးတၢ်ဂံၢ်တၢ်ဘါလၢပကမူထွဲအဂီၢ်န့ၣ်လီၤ. ဒၤနံးယ့လး အဆၢဖးဒိၣ် 3 ပကထံၣ်ဘၣ်ဝဲဒၣ်ဖဲန့ၣ် အဆၢဖိ 16, 17, 18 စီၤပၤနဘူၤကၤနံစၢ် အဝဲဒၣ်တ့ထီၣ်ဝဲဒၣ်တၢ်ဂီၤထူတဒုန့ၣ်, တၢ်ဂီၤထူတဒုန့ၣ် အဝဲအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, ဖဲပှၤထံဖိကီၢ်ဖိသ့ၣ်တဖၣ် နၢ်ဟူဝဲဒၣ် တၢ်ဒ့တၢ်အူသီၣ်ထီၣ်ဝဲန့ၣ် ပှၤခဲလၢာ်ကဘၣ်တီၤလီၤလၢ တၢ်ဂီၤတဒုအံၤ အမဲာ်ညါခဲလၢာ်ခဲဆ့လီၤ. အန့ၣ်ပှၤကိးဂၤဒဲးသ့ၣ်ညါ, ပှၤကိးဂၤဒဲးကဘၣ်တီၤလီၤန့ၣ်လီၤ. အဃိန့ၣ် ပသးကွၢ်ဝဲဒၣ် ပာ်ဖဲအဆၢဖိ 14 န့ၣ် ဖးကွၢ်, ဖးကွၢ် ဒီးတနံၤအံၤဆိကမိၣ်ကွၢ်, ဒီးပဝဲသ့ၣ်တဖၣ်ပအိၣ်လၢပလဲၤတပၤလဲၣ်န့ၣ် ပအိၣ်ကွၢ် ကဲဖးကွၢ်ဒ်လဲၣ်. စီၤနဘူၤကၤနံစၢ် ကတိၤတၢ်ဒီး စံးဝဲဒၣ်, စီၤၡၤဒြး, စီၤမ့ၡး, စီၤအၤဘ့းနၤနကိးသ့ၣ်, သုတမၤဘၣ်ယကစၢ်တဖၣ်အတၢ်, သုတဘါတၢ်ဂီၤထူလၢယပာ်ထီၣ်အီၤဘၣ်န့ၣ်, သုပာ်သုသးစ့ၢ်ကီးဧါ. ဖဲအကတီၢ်လၢသုနၢ်ဟူ ကွဲၤပံတနးသီတူာ် တြီတူာ်ခံဘိတမံၤ, ကယဲၢ်တၢ်သံချံအသိးန့ၣ် သုမ့ၢ်ကတဲာ်ကတီၤသုသးဒီး, သုမ့ၢ်ထိၣ်တွံၢ်လီၤသုသးဒီး ဘါတၢ်ဂီၤလၢယတ့အီၤဒီးဂ့ၤလံ. မ့မ့ၢ်သုမ့ၢ်တဘါဘၣ်ဒီး သုကဘၣ်တၢ်တ့ၢ်လီၤကွံာ်သုဆူမ့ၣ်အူကဲၤအဖးပူၤတကီၢ်ခါလီၤ. ဒီးကစၢ်လၢအကမၤပူၤဖျဲးသုလၢယစုပူၤန့ၣ် မ့ၢ်မတၤလဲၣ်. အိၣ်ဒၣ်ပှဲၤဂၤလဲၣ်. ပှၤလၢတတီၤလီၤအိၣ်ပှဲၤဂၤလဲၣ်. သၢဂၤလၢ်. သုတပာ်, အိၣ်လီၤသၢဂၤလၢ်. ကဲ ပှၤဘိးဘၣ်သ့ၣ်ညါအံၤ ပှၤလၢမ့ၢ်နၢ်ဟူပံဒီးသီၣ်သ့ၣ်တဖၣ်အံၤန့ၣ် ပှၤကိးဂၤဒဲး ကတီၤလီၤဝဲဒၣ်လီၤ. ဆိဒီးပှၤကိးဂၤဒဲး မ့ၣ်အူန့ၣ်တပျံၤဝဲ, စီၤပၤမၤကိၢ်ဃာ်မ့ၣ်အူတခါ ပှၤလၢအတဘါန့ၣ်ဘၣ်မလဲၣ်, ကဘၣ်တၢ်တ့ၢ်လီၤလီၤ. ပှၤလၢအဘါအီၤ တဘၣ်တၢ်နီတမံၤဘၣ်. ဆိဒီးန့ၣ်ဖဲန့ၣ် ပှၤကိးဂၤဒဲး ဖဲနၢ်ဟူတၢ်ဒ့န့ၣ်ဘၣ်မလဲၣ် အဆင်ပြေအောင်လုပ် အဖွဲ့ကိုပေါ့. သုကနၣ်ဝ့ၢ်တဝ့ၢ်အံၤ, ပကနၣ်ဝဲဒၣ်ဝ့ၢ်တဝ့ၢ်လၢစီၤပၤနဘူကၤနံစၢ်, နီၢ်စီၤပၤနဘူကၤနံစၢ်တ့ဒီးတၢ်ဂီၤဝ့ၢ်တဝ့ၢ်အံၤ, ကအိၣ်လီၤထဲပှၤတစူၢ်က့ၤတနာ်က့ၤ ပှၤခရံာ်ဖိကအိၣ်လီၤသၢဂၤလီၤ သုကနၣ်. သုဆိကမိၣ်ကွၢ်, ဝ့ၢ်ဒီတဝ့ၢ်န့ၣ် ပှၤခရံာ်ဖိအိၣ်လီၤသၢဂၤလီၤ သုကနၣ်. က့ၤဖီၣ်ဝဲဒၣ် remnant အါကံမး, က့ၤဖီၣ်ဒၣ်ပှၤအံၣ်စရ့လးအါကံအဃိန့ၣ် ပထံၣ်ဘၣ်ဒၣ် ဖဲန့ၣ်စိၤဆၢကတီၢ်န့ၣ် ပှၤစူၢ်က့ၤနာ်က့ၤတၢ်ကအိၣ်ကစီဒီး ဘၣ်ဆၣ်ဘၣ်မနုၤအဃိသ့ၣ်, ဘၣ်မနုၤအဃိတဖျါထီၣ်လဲၣ်. ဘၣ်မနုၤအဃိတဖျါလဲၣ်. ပျံၤကစၢ်ယွၤမ့ၢ်ပျံၤစီၤပၤလဲၣ်. ပျံၤကစၢ်ယွၤမ့ၢ်ပျံၤမ့ၣ်အူလဲၣ်. ယကသံကွၢ်လၢလီၢ်ခံဒီး ဝဲပှၤပကအိၣ်ဖဲလဲၣ်တပၤလဲၣ်. သးပှၢ်လံအသး ကွၢ်မၤလီၤဖဲမၤနၢၤမၤနၢၤလၢအသး တၢ်ခါမ့ၣ်အူခါကိၢ်ဝဲ, ကစၢ်ယွၤန့ၣ်မၤဒ်အံၤ ဘၣ်မနုၤလဲၣ်, ပမ့ၢ်တဲကစၢ်ဝံသးစူၤလီၤ. ကစၢ်ယွၤ နလဲၤမၤမလံာ်တပၤဒ်တန့ၢ်ဘၣ်. ဘၣ်မနုၤလဲၣ်ဆိ လၢတၢ်မၤလိာ်အထံၣ် 11 ဂၤ အိၣ်အဆိကတၢၢ်န့ၣ်မလဲၣ်, အိၣ်ဒီး ကစၢ်အဂုၤအဂၤတဖၣ် လၢယမဲာ်ညါတဂ့ၤ. အဃိန့ၣ် မ့မ့ၢ်ပဝဲအီၤလီၤ, တနံၤအံၤပအိၣ်ဖဲလဲၣ်တပၤလဲၣ်. ဆိကမိၣ်ကွၢ်, ပမ့ၢ်သံကွၢ်တၢ သံကွၢ်တၢန့ၣ်တၢ်မနုၤလဲၣ်, အိၣ်ဒၣ်သၢဂၤလီၤ. တၢ်မၤတပာ်နီတဘျီန့ၣ်, ဆိန့ၣ် ယသ့ၣ်နီၣ်ထီၣ်က့ၤတၢ်အဒိတခါ, တဲဝဲဒၣ်ဒ်လဲၣ်, တဲဝဲဒၣ် တၢ်အိၣ်ဖှိၣ်ဝဲဒၣ်တဖု ဒီးအဝဲသ့ၣ်အတၢ်ဘါယွၤကၠိန့ၣ် အိၣ်သူၣ်လီၤသးလၢဝ့ၢ်ခၢၣ်သးကျဲကပၤ, ဒီးအဝဲသ့ၣ်အတၢ်ဘါယွၤကၠိအဘၣ်ခီတဖျၢၣ်န့ၣ် အိၣ်ဒၣ် theater လၢအမ့ၢ်ဒၣ်ပှၤကၠိဖိသ့ၣ်တဖၣ် လဲၤပျးဝဲဒၣ် တၢ်ဒုးနဲၣ်, အဝဲသ့ၣ်မ့ၢ်မၤဝဲဒၣ် ကျောင်းဆင်းပွဲ ဒိၣ်, မ့ၢ်မၤဝဲဒၣ် performance ဒိၣ်န့ၣ် လဲၤငါဝဲဒၣ် theater တဖျၢၣ်န့ၣ်လီၤ. ဒီးတနံၤန့ၣ် ကၠိဖိသ့ၣ်တဖၣ်ကဘၣ်ပျးဝဲဒၣ် performance လၢအကျါတဂၤန့ၣ် အဝဲကဘၣ်ကဲမုၣ်ကီၤလံၢ်. စီၤတုၤပှၤတဲမုၣ်ကီၤလံၢ်န့ၣ် သုထံၣ်အီၤဒ်လဲၣ်. ဝဲမဲာ်ညါပစံးတခါန့ၣ် ပှၤမ့ၢ်ထံၣ်မုၣ်ကီၤလံၢ်န့ၣ် ပှၤကးတၢ်ဖိသရၣ် အီကံဖါသူတဘ့ၣ်, အဘျီဖျိးရၣ်တၢ်ဂီၤဒၣ်မလဲၣ်, လီၤပျံၤလီၤဖုးတခါအိၣ်ဒီးအမဲစွဲးဒီး အိၣ်နကွၢ်လီၤပျံၤလီၤဖုး အဝဲနာ်က့ ဟဲလီၤဝဲဒၣ်အသးဒ်န့ၣ်, ဒီးအဝဲဒၣ်သးကလဲၤဝဲဒၣ်န့ၣ် တၢ်စူၤဒ်န့ၣ် ဒီးတၢ်စူၤလၢအကသံၣ်လၢဘၣ်မလဲၣ်, အဆ့အကသံၣ်ထံလီၤဘျီ အယိာ်ပျဲန့ၣ် ဖဲဘျီန့ၣ် အဝဲဒၣ်ကလဲၤတတုၤဒံးပစိၤ, အဝဲဒၣ်မ့ၢ်လဲၤလၢမဲာ်ညါန့ၣ် ကဘၣ်စီၣ်အါအဃိသတး အဝဲဒၣ်ဟဲအိၣ်ကဒုလၢ တၢ်ဘါယွၤကၠိမဲာ်ညါ ဒ်န့ၣ်စ့ၢ် လၢစ့ၣ်ဝ့ၢ်ဖိဒ်န့ၣ်စ့ၢ်, ဖဲန့ၣ်န့ၣ်ဘၣ်ဒီးလၢပှၤခရံာ်ဖိသ့ၣ်တဖၣ်ဘါယွၤလၢတၢ်အိၣ်ဖှိၣ်သရၣ်တဲဝဲဒၣ်ဒ်လဲၣ်, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်, ဘၣ်လၢပှၤတဂၤန့ၣ် ဟဲနုာ်လီၤကွၢ်တံၢ်, အဘျီန့ၣ်သရၣ်နာ်က့အိၣ်ကတၢၢ်ဒံး, အဘျီအပျဲၢ်တဖၣ်တရံးကွၢ်ဒီဒူၣ် ပှၤထံၣ်ဝဲဒၣ်မုၣ်ကီၤလံၢ်ဟဲဘျီန့ၣ် ပှၤခရံာ်ဖိလၢဘါယွၤဂဲၤဆၢထၢၣ်ဃ့ၢ်ဆီ ပဝဲပမ့ၢ်အိၣ်ဖဲန့ၣ်အခါအီၤ, တၢ်ယကွၢ်ဖဲယဲအုၣ်သးတနွံန့ၣ်, တၢ်န့ၣ်ဖဲန့ၣ်အခါပအီၣ်ဒံးလီၤကံလးစၢ်, အီၣ်ကိာ်ဘိအူဒီးရူၢ်, လံနအုၣ်နသး, ဃ့ၢ်ဆီ, တမ့ၢ်ဒ်မုၣ်ကီၤလံၢ်ဟဲဒံး, အီၣ်ကိာ်လီၤရူၢ်ဃ့ၢ်ဆီလီၤ, တနံၤညါပဝဲပှၤခရံာ်ဖိသ့ၣ်တဖၣ် အကွၢ်လၢအဃ့ၢ်အီၤ, ဖဲန့ၣ်န့ၣ် တၢ်မၤအသးဒ်လဲၣ်န့ၣ်တဲဒၣ် ပှၤကိးဂၤဒဲးဂဲၤဆၢထၢၣ်ဃ့ၢ်, ဒီးသးစၢ်တဂၤန့ၣ် သးကဟဲတဲဝဲဒၣ် မုၢ်ဂၤတဂၤန့ၣ် လၢတၢ်န့ၣ်မုၢ်ဂၤဟဲဘါယွၤအိၣ်တဂၤ, အလံၤဖိန့ၣ် အဝဲဒၣ်ဟဲဘါယွၤဒီးဟဲထီၣ်လၢတိလဲဖိဒီး wheelchair ဖိဒီး ကိးမုၢ်နုာ်ဟဲပာ်လၢတၢ်မဲာ်ညါခၢၣ်သးဖိန့ၣ်, ဒီးအလံၤဝါဃ့ၢ်ဒီးအလံၤန့ၣ်ဟဲဃ့ၢ်, အဘျီန့ၣ်အိၣ်တ့ၢ်အဝဲတဂၤ ဒီးတၢ်အိၣ်ဖှိၣ်သရၣ်လၢရှဲတၢ်ဘါလၢမဲာ်ညါ, တၢ်ကမၤအသးဒ်လဲၣ်လၢန့ၣ်မုၣ်ကီၤလံၢ်ဟဲနုာ် ဟဲနုာ်ဝဲဒၣ်ဘျီန့ၣ် လဲၤဖီၣ်ဝဲဒၣ်အဖံအပျိၢ်ဒီးသးကတဲဒၣ် ယတမ့ၢ်မုၣ်ကီၤလံၢ်ဘၣ်, အိၣ်ဒၣ်ယသးလဲၤပျၢ်ပျၢ်စၢ်တၢ်စူၤအဃိသတး ယဟဲအိၣ်ကဒုတဘျီလီၤ. ဟဲပိာ်ဝဲလီၤအဖံဂၤန့ၣ် ကွၢ်ဒီးဝဲဒၣ်အမဲာ်, ကွၢ်ဒီးအမဲာ်တၢ်ပယီၤကွဲးတဲ, ကိးစၢ်တၢ် ကိးစၢ်တၢ်, အဖံဂၤလံ, အခြေအနေအရ ဘုရားရှိခိုးတာ, စိတ်ကတော့ ကိုယ်စာတန် ရှိမှာပဲ. အဃိန့ၣ် တနံၤညါယဲပှၤခရံာ်ဖိသ့ၣ်တဖၣ် တဘျီလၢဘါသးဘါယွၤလၢ အဟံၣ်အိၣ်ဒံးလၢ ယဒိဒီးဃာ်ကသူမ့ၢ်မတၤကမၤမံန့ၢ်ယၤလဲၣ်, တဘျီဘျီအိၣ်ဒ်န့ၣ်. အဃိန့ၣ် တနံၤညါပဝဲသ့ၣ်တဖၣ် ပာ်သူၣ်ပာ်သး, အခြေအနေအရ ပဘါယွၤလၢ်, အခြေအနေအရ ပကဲခရံာ်ဖိလၢ်, မ့မ့ၢ်ပှၤသၢဂၤဒ်တဒ်န့ၣ်မုၢ်နီၤ. အဃိန့ၣ် တနံၤညါပထံၣ်ဘၣ်ဝဲဒၣ်လၢ အဝဲသ့ၣ် ပှၤစီၤပၤဟ့ၣ်အီၤ chance, အအံၤတဘျီပကဟ့ၣ်သုတၢ်ခွဲး, တၢ်ဒ့မ့ၢ်သီၣ်ဒီးအံၤတဘျီမးသုမ့ၢ်တတီၤလီၤဒံးဘၣ်မလဲၣ်. ဖဲန့ၣ်ပထံၣ်ဘၣ်လၢ အဝဲသ့ၣ်တၢ်စံးဆၢ, ဖဲန့ၣ် ဖးဖဲ 16, 17, 18 န့ၣ်တဲလဲၣ်, စီၤၡၤဒြး, စီၤမ့ၡး, စီၤအၤဘ့းဒၤနကိၣ်, စံးဆၢစီၤပၤ နဘူၤကၤန့စၤဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤ, ဒီးမ့ၣ်အူကဲၤကဖးအပူၤသ့, ဖိသတီၣ်, ဖဲန့ၣ်ကိးမးသုထံၣ်ဧါ, တကပၤန့ၣ်တနာ်ဝဲ, နာ်ဝဲလၢလၢပှဲၤပှဲၤမၤပူၤမၤဖျဲးပှၤသ့. ခံခါတခါ တဲဝဲဒၣ်ဒ်လဲၣ်, ဒီးကမၤပူၤဖျဲးပှၤလၢနစုပူၤလီၤ. တကပၤအဝဲသ့ၣ်နာ်ဝဲလၢလၢပှဲၤပှဲၤလၢကစၢ်ကမၤပူၤဖျဲးအီၤလီၤ. ဘၣ်ဆၣ် 18 န့ၣ်ဒ်လဲၣ်, စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်တက့ၢ်. မ့မ့ၢ်လီၤတမ့ၢ်ကစၢ်ယွၤဒံးဘၣ်ဖျဲး, ပတဘါနီတဘျီ. လၢပဘါကစၢ်ယွၤအဃိပမ့ၢ်သံ, ပကသံမုၢ်ဆါ. မ့မ့ၢ်လၢတမ့ၢ်ကစၢ်ယွၤအဂီၢ်ဒီးပတမူဘၣ်, ပမ့ၢ်တဲဒ်န့ၣ်န့ၣ်လီၤ. အဃိန့ၣ် ဖဲန့ၣ်စီၤပၤနဘူၤကၤန့စၢ်သးဒိၣ်ပသ့တၢ်ဘျီန့ၣ် ဖဲ 19 န့ၣ်ဒ်လဲၣ်, တနံၤတစု စီၤပၤနဘူၤကၤန့စၢ်သးထီၣ်ပှဲၤဆၢကလး, အမဲာ်အက့ၢ်အဂီၤလီၤဆီအဃိဒီး ပှၤသးတြၢ်ကွၢ်ဒီးအမဲာ်အဂီၤလီၤဆီနီၤ, တလီၤလၢပှၤကညီလီၤလၢဆီ, ဒီးထီဒါ စီၤၡၤဒြး စီၤမ့ၡး စီၤအၤဘ့းဒၤနကိၣ်တဲလဲၣ်, မၤလိာ်ဝဲ, ပှၤကမၤကိၣ်ဖးကပူၤန့ၣ် ကိၣ်န့ၢ်အလီၢ်နွံဆး မတၤကမၤထူၣ်ဖျဲးသု လၢယမ့ၣ်အူအပူၤလဲၣ်. ဒီးပှၤတ့ၢ်လီၤလီၤ. ဆိတနံၤပတၢ်သးတီဒီးယွၤအဃိန့ၣ် ယွၤနာ်က့မၤတီအသးဒီးပဝဲသ့ၣ်တဖၣ်လီၤ. မတၤတဂၤလၢအဲၣ်နၤ, တုၤပှၤပၢနုာ်နၤလၢမ့ၣ်အူပူၤဒီး ခီမီကိးစီၤပၤ ယသ့အဲၣ်အဝဲလီၤ, ယကလဲၤနုာ်စၢၤန့ၣ်တအိၣ်ဘၣ်. ပှၤလၢအလဲၤတၢ်ဒီးနၤသ့ လၢတၢ်ကီတၢ်ခဲအဆၢကတီၢ်ဖဲန့ၣ် အဝဲသ့ၣ်အိၣ်ဂၢၢ်တပၢၢ်လီၤ. ဒီးပမ့ၢ်ကွၢ်လၢ video ပူၤန့ၣ် ဖဲပှၤလဲၤတွံၢ်ဒီးအဝဲသ့ၣ်တဖၣ်လၢပှၤကတ့ၢ်လီၤ ပှၤစၢဃာ်စ့ၢ်ကီးန့ၣ်တဲဒၣ်, တုၤယလဲၤလၢတၢ်သံကဒုကစၢၢ်ကဆူးပူၤဒီး ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. ဖဲန့ၣ်ပှၤတ့ၢ်လီၤလီၤ. ဒီးပှၤတ့ၢ်လီၤဘျီဒၣ် ပှၤကွၢ်ဒီးမံၤကကဲထီၣ်မံသဝံလၢ်သု, ဘၣ်ဆၣ်ပထံၣ်ဘၣ်လၢမလဲၣ်, စီၤပၤကွၢ်, ပှၤလဲၤတ့ၢ်လီၤတၢ်မ့ၣ်အူပျံၤဘၣ်ဘၣ်မလဲၣ်, သံ. ဘၣ်ဆၣ်အဝဲသ့ၣ်သၢဂၤန့ၣ်တဲမလဲၣ်, ယွၤအလၤကပီၤဘိၣ်ဘံအီၤ, တ့ၢ်လီၤသၢဂၤ ထံၣ်လွံၢ်ဂၤ. စီၤတနံၤညါအံၤပဝဲသ့ၣ်တဖၣ်ပစိၤ တၢ်လၢကစၢ်ယွၤမၤတၢ်ဖဲန့ၣ်, စီၤပၤနဘူၤကၤန့စၢ်လၢဆိကမိၣ်လီၤအသးလၢအမ့ၢ်ကစၢ် လၢပှၤဘၣ်ဘါအီၤန့ၣ် တုၤမ့ၣ်အူပူၤဒုးမၤဝဲတသ့ဘၣ်. ဘၣ်ဆၣ်ကစၢ်ယွၤလၢစီၤမ့ၡးစီၤၡၤဒြး မၤဝဲဒၣ်ခဲန့ၣ် ကစၢ်ယွၤအဲၣ်ဒိးသ့ၣ်ညါလၢမ့ၣ်အူပူၤ လၢတၢ်ကီတၢ်ခဲအပူၤ, တနံၤညါအံၤပှၤမၤသံသု ပှၤကူၣ်အၢသု ပှၤမၤဟးဂီၤသုဘၣ်ဆၣ်, လၢသုအိၣ်ဒီးယၤအဃိန့ၣ် ယအိၣ်ဒီးသုတုၤလၢတၢ်မနုၤအကျါလဲၣ်. လၢတၢ်သံလၢခံကတၢၢ် တၢ်သးလၢခံကတၢၢ်ဒၣ်လဲာ် ယတအိၣ်ဒီးသုဧါ. ဒီးလၢမ့ၣ်အူကျါယတအိၣ်ဒီးသုဧါ. လၢတၢ်ကီတၢ်ခဲအကျါတနံၤအံၤ ကစၢ်ယွၤတအိၣ်ဒီးပှၤဧါ. တၢ်ကဟဲဆူညါန့ၣ် ကစၢ်ယွၤအိၣ်ဒီးပှၤတသ့ဧါ. အဃိပဝဲသ့ၣ်တဖၣ်တၢ်ကီတၢ်ခဲန့ၣ်ကအိၣ်လီၤ. ဘၣ်ဆၣ်ပှၤလၢအမုၢ်လၢ်တၢ်လၢကစၢ်ယွၤအပူၤန့ၣ် အိၣ်ဂၢၢ်တပၢၢ်ဝဲသ့. အဃိတနံၤအံၤပဝဲသ့ၣ်တဖၣ် လံာ်စီဆှံတဆၢသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲးလီၤ. လၢတၢ်ကွၢ်ဆၢၣ်မဲာ်အပူၤန့ၣ် အဝဲသ့ၣ်တဖၣ်သးခု ဒီးလၢတၢ်ကွၢ်ဆၢၣ်မဲာ် အဝဲသ့ၣ်ဝံသးစူၤဝဲ သ့ၣ်ညါဝဲကစၢ်ယွၤလၢအဝဲသ့ၣ်ဘါဝဲန့ၣ်ဘၣ်မလဲၣ်. မ့ၢ်ကစၢ်တဂၤလၢ နၤဒီးယၤပဘါလၢမၤစၢၤပှၤ လၢတၢ်အိၣ်သးခဲလၢာ်ခဲဆ့သ့ဝဲဒၣ် ကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် ပှၤလၢအိၣ်လၢကစၢ်ယွၤအပူၤအိၣ်ဂၢၢ်တပၢၢ် ယသ့ၣ်နီၣ်ထီၣ်က့ၤ ဖဲယပာ်စူးကွံာ်သးအခါန့ၣ် ယမိၢ်န့ၣ် အဝဲမဲာ်ထံတလီၤနီတဖျၢၣ်. တၢ်ကတိၤလၢအဝဲတဲဒၣ်တကး ဖဲပာ်သံးန့ၣ် ဖဲတခါပစံး တဲနပၢ်ဒီးပှၤန့ၣ် တမ့ၢ်မး ပတအဲၣ်လီၤပသးအဃိ အဝဲသံန့ၣ် ပအဲၣ်လီၤပသးအယံၤဒီး အဝဲသံလီၤ. အဃိန့ၣ် အဝဲတတဲဒၣ်နီ အမဲာ်ထံဒီးတယွၤ ဘၣ်ဆၣ် ဖဲမုၢ်နၤ ဒီးပှၤခံဂၤအံၤအဲၣ်လီၤသးဒ်အနီၢ်ကီၢ် မ့ၢ်အမိၢ်ပၢ်အဲၣ်လီၤသးခါဒ်ဝဲပလူၤတနၢၤ ဂီၤခီမုၢ်ဝါ ဒီးဒီးဝဲဒၣ်စဲးဘ့ဖိ ဖဲန့ၣ်ခါအစဲးဖးမံဒိၣ်အခံ ဝဲန့ၣ်ဒီးဒီးစဲးဘ့ဖိလဲၤ လဲၤအိၣ်လၢဖါထံ ကိးမုၢ်ဂီၤဒဲး လဲၤအိၣ်လၢဖါထံဟဲက့ၤမးဖီၣ်တ့ၢ်အီၤတၢ် ကိးမုၢ်ဂီၤဒဲးလီၤ. ဒီးတမ့ၢ်ထဲပဒီပုၢ်ဝဲၢ်အဂၤတဆံသ့ၣ်ညါ, မ့ၢ်တၢ်ယါကွဲးလၢဒိၣ်ဒီတဝ့ၢ်သ့ၣ်ညါ, လၢအဝဲသ့ၣ်ခံဂၤဂီၤခီလဲၤအိၣ်လၢဖါထံ ဒီးဟဲက့ၤ တနံၤန့ၣ် အဝဲသ့ၣ်လဲၤ, ပှၤလၢအိၣ်လၢလၢဒိၣ်သ့ၣ်ညါလီၤ. ဘၣ်မနုၤလဲၣ် လဲၤဒိးန့ၢ် အဝဲနကလဲၤလီၤ, နမ့ၢ်လဲၤလီၤဒၣ်လၢ မၤဒံသ့ၣ်ဟံၣ်မဲာ်ညါ သရၣ်ဒိၣ် Dixon သ့ၣ်ဟံၣ်မဲာ်ညါ လဲၤလီၤသရၣ်မၠးဟံၣ်မဲာ်ညါဖဲလီၤ နဘၣ်စးထီၣ်ဒၣ်ဘူးဒဲကအိၣ်တခါ, နာ်က့ခံထံၣ်ဟးတန့ၢ်လၢၤကျဲတဘိ, ဖဲန့ၣ်န့ၣ် ပှၤလၢအဒိးစဲးဖဲန့ၣ် ဘၣ်ယီၤ, အံၤပၢ်န့ၣ်အနၢ်ပူၤဃၢတစဲးစဲး, ဃၢတစဲးစဲးန့ၣ်မး မ့ၢ်တဒီအံၤအဃိတနၢ်ဟူဒၣ်ရှဲ အဘျီလဲၤ, ပတိသကိးတၢ်ခံဂၤ, ပတိသကိးတၢ်ခံဂၤဘျီဒီး, တၢ်နစဲးဖဲကျဲအီၤဒၣ်မၤတမ့ၢ်ဒၣ်, အန့ၣ် concrete မၤတမ့ၢ်ဒၣ် concrete ဒီးကကးတယာ်, လဲၤအိၣ်မချူမချူတဖျၢၣ်ဖျၢၣ်လီၤ. ကတိၤကတိၤတၢ်ဘျီ အစဲးဖဲန့ၣ် လဲၤတလံာ်ဘၣ်ဝဲဒၣ်, လဲၤတဖျၢၣ်လီၤ စဲးဖဲခးလီၤ. တၢ်စဲးဖဲဖံးတၢ်ကူၣ်မၤတဒိၣ်န့ၣ် ယမိၢ်လီၤတဲာ်တ့ၢ်, ယမိၢ်လီၤတဲာ်တ့ၢ်ဘျီန့ၣ် အမိၢ်တဲန့ၣ် သးဂဲၤဆၢထၢၣ်တန့ၢ်ဘၣ် သးကိးဒၣ်လံ, ယလီၤတဲာ်တ့ၢ်, ယလီၤတဲာ်တ့ၢ်လီၤ. လၢန့ၣ်တနၢ်ဟူန့ၣ်, တၢ်လံ, တနံၤညါအံၤနဖှံအီၤနီၤ, ထီၣ်လၢ ဘူးဒဲကိဖီခိၣ်ယီၤ, ယီၤ, ဒၣ်လံ နဖှံဒၣ်လဲာ်, တနံၤညါအံၤ, လဲၤတုၤလၢတၢ်ဖီခိၣ်ကွၢ်လီၤ အမါတပၤ, အမါတပၤကွၢ်လီၤအတၢ်အိၣ်တ့ၢ်လၢလီၢ်ခံလီၤ ဟဲက့ၤလီၤလီၤ ကဟဲက့ၤထီၣ်သီတဘျီ, စီၤတၢ်လၢယအဲၣ်ဒိးတဲန့ၣ် တနံၤညါအဝဲသ့ၣ်အဲၣ်လိာ်သးဒိၣ်မး တအံးလိာ်သးနီတဘျီ, ဘၣ်ဆၣ်ဖဲပၢ်စူးကွံာ်သးလီၤ အမိၢ်တဲအ့ၣ်, အဘျီဒီးယအိၣ်တ့ၢ်ဒီးယဖိအဂၤ 10, ကစၢ်ယွၤဧၢ, ဘၣ်မၤဒ်လဲၣ်ဒ်မၤတဘၣ်ဘၣ်, ဘၣ်ဆၣ် အဝဲအိၣ်ဂၢၢ်တပၢၢ် လၢကစၢ်ယွၤအပူၤသ့န့ၣ် လၢခံအဝဲက့ၤတဲမး, ဖဲ 2 နၣ်ရံၣ်န့ၣ် သးဖုးသံနီၤဒီး သးဆိကမိၣ်, ယဖိအဂၤ 10 ဒီးယမ့ၢ်မိၢ်တဂၤ, ယကဘၣ်လုၢ်အီၣ်ဒ်လဲၣ်. သးသံကွၢ်ကစၢ်ဖဲန့ၣ်န့ၣ် ကစၢ်မၤသိးကစၢ်ကိးပလီၢ်သး, ဒီးကစၢ်တဲသးဖးလံာ်စီဆှံ, ဘျီသးဖးလံာ်စီဆှံလီၤန့ၣ် သးလဲၤအိးထီၣ်ဝဲဒၣ်ဖျါလၢဝံယၡါယၤ အဆၢဖးဒိၣ် 54, အဆၢဖိ 5, အမံၤဖးကွၢ်ဖဲန့ၣ် ပထံၣ်ကိးဂၤဒဲးလီၤ. ဝံယၡါယၤ 54 အဆၢဖိ 5 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပှၤလၢအတ့လီၤနၤတဂၤန့ၣ် မ့ၢ်နဝၤလီၤ. ကစၢ်ယွၤ သးဆိသးဝၤသံအီၤ, ဘၣ်ဃး နမ့ၢ်တၢ်ယဝၤလၢတသ့နီတဘျီဖဲန့ၣ် သးအီၣ်သးအိၣ်ဂၢၢ်တပၢၢ်ဝဲဒၣ်ကဲလီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ပှၢ်သ့ၣ်တဖၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ မတၤမၤဃံးဂၤဆှဲတန့ၢ်ဘၣ်. ဘၣ်ဆၣ်ပှၤလၢအမုၢ်လၢ်တၢ်လၢယွၤသ့ၣ်တဖၣ် အိၣ်ဂၢၢ်တပၢၢ်ဝဲဒၣ်ကဲလၢတၢ်ကွၢ်ဆၢၣ်မဲာ်ပူၤန့ၣ် အဝဲသ့ၣ်အိၣ်ဝဲဒၣ် သးခုဝဲဒၣ်ကဲ မုၢ်လၢ်တၢ်ကဲဒီး အဝဲသ့ၣ်ဂံၢ်ဆူၣ်ဘါဆူၣ်ဝံသးစူၤတၢ်ကဲန့ၣ် တၢ်ဂ့ၢ်ခိၣ်သ့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ် ကစၢ်ယွၤလၢအဝဲသ့ၣ်ဘါဝဲအံၤ ကစၢ်ယွၤလၢပဘါအီၤအံၤန့ၣ် မ့ၢ်ကစၢ်တဂၤလၢ မ့ၢ်ကစၢ်တဂၤလၢ အဟ့ၣ်ပှၤသးတၢ်ဃူ တၢ်ဖိသ့ဝဲဒၣ် လၢလၢပှဲၤပှဲၤန့ၣ်လီၤ. အဃိပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် ပမ့ၢ်လဲၤလၢထံဂၤကီၢ်ဂၤန့ၣ် ပှၤမ့ၢ် brand အသီသ့ၣ်တဖၣ်မ့ၢ်အပၢၢ်လီၤ. ခဲဒ်သိး iPhone ဆို 17 ဝံၤ 18 ယကွၢ်ပှၤကလၤဝါတလး လီၤကမၢကမၣ်ပှၤအိၣ်လၢအမဲရကၤန့ၣ် သူဝဲဒၣ် phone န့ၣ် အကောင်းစားလီၤ. ဘၣ်ဆၣ် branded မ့ၢ်အဲၣ်ဒိးအသီတခါန့ၣ် ယထံၣ်လံကိၣ်လီၤဝါဝါ ပှၤလၢအအဲၣ်ဒိးသူ branded သ့ၣ်တဖၣ် လဲၤစိာ်ဒီး ချီၣ်တနီၤ လဲၤစိာ်ဝဲဒၣ်ဒီးအယၣ်တနီၤ လဲၤခီလၢဆဲးမဲာ်ညါလၢမုၢ်နၤခီ ဖးဖီမုၢ် တနီၤနီၤလၢဟးဃီတဂၤ လဲၤခီလၢဆဲးမဲာ်ညါ တၢ်စံးဃာ်တဒါ ဟ့ တၢ်တဂၤအံၤမၤမနုၤမနၤခီ အမံၤဟံၣ်ဒိၣ် တမ့ၢ်တဟံၣ်ဒိၣ်ဘၣ် ခဲမုၢ်ဆ့ၣ်န့ၣ် ပှၤကအိးထီၣ်ဝဲဒၣ် iPhone brand အသီ လၢပှၤကသူဘၣ်အီၤ အဆိကတၢၢ် ဒီးပှၤကသူဘၣ်တၢ်အသီလီၤ. အဝဲသ့ၣ်ခီဒၣ်န့ၣ် နကွၢ်န့ၣ် အသးတလီၤဘှံးနီတဂၤ မုၢ်နၤခီနီၤ တအံးလီၤအသးနီတဂၤ အိ တဂၤတဂၤန့ၣ် အသးပူၤန့ၣ်ဘၣ်လဲၣ် ခဲမုၢ်ဆ့ၣ်ဒ်ပကသူဘၣ် brand အသီ တထံၣ်ဒ်တထံၣ်ပှဲၤဒံး နာ်က့ဒီတနၤန့ၣ် အဝဲသ့ၣ်ခီဝဲဒၣ် တလီၤဘှံး အဃိပဝဲစ့ၢ်ကီးန့ၣ် ပအိၣ်ဒီးကစၢ်ယွၤတဂၤလၢဟ့ၣ်ပှၤတၢ်ဆိၣ်ဂ့ၤအသီအသီန့ၣ် အဘျုးအဖှိၣ်သီ ကတဲာ်ကတီၤသးအခိၣ်ဂီၤန့ၣ် အဃိန့ၣ် တနံၤတနံၤန့ၣ် ပဝဲသ့ၣ်တဖၣ် ပလဲၤလီၤဘှံးလၢတၢ်မနုၤအဂ့ၢ်ဒ်တဲတဘၣ်. တနံၤညါအံၤ ပဝဲသ့ၣ်တဖၣ် ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် ပသ့ၣ်တၢ်ပာ်လၢ ခဲမုၢ်ဆ့ၣ်န့ၣ် ကစၢ်ယွၤကမၤတၢ်မနုၤအသီလဲၣ်. ကစၢ်ယွၤကမၤတၢ်မနုၤလၢပဂီၢ်လီၤလီၤဆီဆီလဲၣ် အဂ့ၢ်ဒ်လဲၣ်. ပဝဲလၢအမ့ၢ်ကစၢ်အဖိမုၣ်ဖိသ့ၣ်တဖၣ် ကစၢ်ယွၤအဲၣ်ပှၤဒိၣ်မး. အဃိန့ၣ် အဝဲဒၣ် မ့ၢ်ကစၢ်တဂၤလၢ အဟ့ၣ်ပှၤ သးတၢ်ဃူတၢ်ဖိးသ့အဃိန့ၣ် တနံၤအံၤ ပဝဲလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ် စီၤပီလူး ဒုးသ့ၣ်နီၣ်ထီၣ်က့ၤဒၣ် ပှၤရိမ့ၤဖိ ပှၤဝ့ၢ်ရိမ့ၤဖိသ့ၣ်တဖၣ်လၢတၢ်မနုၤလဲၣ်. ပှၤလၢအမုၢ်လၢ်တၢ်လၢယွၤန့ၣ် အဝဲသ့ၣ်အိၣ်ဒီးသး အတၢ်ဃူတၢ်ဖိးလီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ် ဘၣ်ဆၣ်အဝဲသ့ၣ် မုၢ်လၢ်တၢ်လၢကစၢ်ယွၤအဃိန့ၣ် တနံၤအံၤ တၢ်လၢတၢ်မုၢ်လၢ်အသက်သေန့ၣ် မ့ၢ်ဝဲဒၣ် အိၣ်ဒီးသးတၢ်ဃူတၢ်ဖိး ငြိမ်သက်ခြင်း န့ၣ်လီၤ. အကတၢၢ်တဆၢ ဖးတကွၢ်လၢ 5 န့ၣ်တဲလဲၣ် ဒီးတၢ်မုၢ်လၢ်န့ၣ် နအဲၣ်ဒိးတီၢ်ယကလုၢ်တဂၤလီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၤလီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. တၢ်မုၢ်လၢ်န့ၣ် တမၤမဲာ်ဆှးတၢ်ဘၣ်. မျှော်လင့်ခြင်းသည် ရှက်ကြောက်စရာအကြောင်းနှင့် ကင်းလွတ်၏. အဃိတနံၤအံၤပမုၢ်လၢ်တၢ်လၢကစၢ်ယွၤမး တဟဲစိာ်ဒီးတၢ်မဲာ်ဆှးနီတဘျီဘၣ်. ပှၤကညီ ပမုၢ်လၢ်တၢ်လၢအီၤ တဘျီမၤမဲာ်ဆှးပှၤအိၣ်, တဘျီဘျီကဲထီၣ်တၢ်သးတလီၤပလိာ်ပှၤအိၣ်. ဘၣ်ဆၣ်ပှၤလၢအမုၢ်လၢ်တၢ်လၢကစၢ်ယွၤအဂီၢ်ဒ်န့ၣ် ကစၢ်ယွၤတမၤမဲာ်ဆှးအဝဲသ့ၣ်နီတဘျီဘၣ်. ပမ့ၢ်ကွၢ်ဖဲယံးရမံယၤ 29 အဆၢဖိ 11 ပရူးဘၣ်ကွၢ်ဒံးလီၤတမ့ၢ်ဧါ. ယံးရမံယၤ 29 အဆၢဖိ 11 တဲလဲၣ်, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢ ယကူၣ်ထီၣ်လၢသုအဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တနံၤညါအံၤ ပမ့ၢ်ကွၢ်လၢကီၢ်ယပၣ် အဝဲသ့ၣ်အိၣ်ဒီးကီၢ်တဖျၢၣ် လၢပှၤလဲၤမၤသံလီၤအသး ဖဲပှၤတၢ်မုၢ်လၢ်လၢာ်, ဖဲပှၤစံးပှၤယံပျဲး, ဖဲပှၤတိၢ်စ့တၢ်ကီတၢ်ခဲအိၣ်ဒ့ၣ်ကိၢ်ကမၤထီၣ်အဝဲသ့ၣ်တဖၣ် လဲၤဆဲးသံလီၤအသး, မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်အဂီၢ်ဒီး ကစၢ်သ့ၣ်အယိာ်ဒီးတၢ်မုာ်တၢ်တိာ်လၢသုဂီၢ်, တၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်. ပှၤကညီမ့ၢ်ကူၣ်နၤအၢဘၣ်ဆၣ် ယွၤတကူၣ်အၢနၤနီတဘျီ, အဝဲဒၣ်တၢ်မနုၤလဲၣ်, အဂ့ၢ်ဒ်အံၤ ကတၢၢ်အိၣ်ဒီးတၢ်မုၢ်လၢ်လီၤ. အဃိန့ၣ် တနံၤအံၤပဝဲပမ့ၢ်ပှၤစူၢ်က့ၤနာ်က့ၤတၢ် ပတၢ်မုၢ်လၢ်ကအိၣ်တလၢာ်နီတဘျီ, အဂ့ၢ်ဒ်လဲၣ် ပကစၢ်ယွၤန့ၣ် မ့ၢ်ကစၢ်တဂၤလၢအဒုးမူဒီး ပတၢ်မုၢ်လၢ်န့ၣ်လီၤ. အဃိန့ၣ်ကစၢ်ယွၤန့ၣ် အဝဲဒၣ်န့ၣ် မ့ၢ်ကစၢ်ယွၤတဂၤလၢအဟ့ၣ်လၢပှၤတၢ်ဃံကတၢၢ်လီၤ. ကွၢ်ဖဲရိမ့ၤအဆၢဒိၣ် 8 အဆၢဖိ 32, ရိမ့ၤ 8:32, တဲဝဲဒၣ်ဒ်လဲၣ်, ပမ့ၢ်ထံၣ် ပဖးကွၢ်သကိးလံာ်စီဆှံ ဒ်ကစၢ်အကလုၢ်ကထါနဲၣ်ပှၤကျဲအသိး ပရူးအလိၤမ့ၢ်ဘၣ်ဒ်တလိၤအီၣ်ဒီးဘၣ်န့ၣ်, အကဲရူးမ့ၢ်တဘၣ်ဒ် ပကီဒီးတဲလဲၣ်, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကအိၣ်ဝဲဒ်လဲၣ်. ကစၢ်ယွၤန့ၣ် ဟ့ၣ်ပှၤတၢ်ခဲလၢာ်လံ, ဟ့ၣ်ပှၤတုၤဒၣ်လဲာ်လၢမတၤလဲၣ်, အဖိခွါ, အခီပညီအဖိခွါန့ၣ်မ့ၢ်အဝဲလီၤ. ဟ့ၣ်လီၤပှၤတုၤလၢအနီၢ်ကစၢ်ဒၣ်ဝဲလံအဃိန့ၣ် တၢ်အဂၤန့ၣ် တဟ့ၣ်ဃုာ်ဒီးအဖိခွါကအိၣ်ဧါ. အဃိကစၢ်ယွၤအဲၣ်ဒိးဟ့ၣ်ပှၤတၢ် ဘၣ်ဆၣ်ပဝဲသ့ၣ်တဖၣ် ပကဘၣ်မုၢ်လၢ်တၢ်လၢအဂ့ၤတဖၣ်သၢ, နမ့ၢ်မုၢ်လၢ်တၢ်လၢအဂ့ၤဒံးဘၣ်မလဲၣ်. တနံၤအံၤကစၢ်ယွၤကဟ့ၣ်နၤတၢ်လၢအဂ့ၤသၢ, အဃိန့ၣ် ယဖးဘၣ်ဒ်သရၣ်ဒိၣ်ဆိတၢ်ကွဲးလီၤ ယံာ်လံ. တဲဝဲဒၣ် တၢ်အိၣ်ဖှိၣ်သရၣ်တဂၤဖးဝဲဒၣ်လံာ်စီဆှံအခါန့ၣ် အပျဲၢ်တဂၤဟဲဆၢလီၤတဲ သရၣ်ဧၢ, ယနာ် နမ့ၢ်ဘါထုကဖၣ်န့ၢ်ယၤန့ၣ် တၢ်ဆီတလဲကမၤအသးလီၤ. ယဘၣ်ဘါထုကဖၣ်န့ၢ်နၤတၢ်မနုၤလဲၣ်. ဖဲမ့ၢ်လီၤန့ၣ် အဝဲကတိၤတၢ်ဒီးသရၣ်ခါဃၣ် ဖိဘၢဃာ်အတၢ်ခိၣ်, အဘျီအဝဲအီၣ်ဒီးသရၣ်ဧၢ, ယမဲခီ အကိးလၢငခီ ငခီ, ယမဲခီတခါအံၤန့ၣ်ဘၣ်မနုၤလဲၣ်. သရၣ်ဧၢ, နမ့ၢ်ဘါထုကဖၣ်န့ၢ်ယၤန့ၣ် ယနာ်သပှၢ်ကတၢၢ်လၢကက့ၤပၢၤက့ၤလီၤ. သရၣ်လၢကဘါထုကဖၣ်တၢ်ဒီးတၢ်မိၣ်န့ၢ်သး, တၢ်အိၣ်အနံၣ် 40 လံ နမဲခီတခါအံၤ, ပဘၣ်ကဘျၣ်. သရၣ်ဒီးမၤဒ်သးဘါဝံၤန့ၣ် တၢ်တဆိကမိၣ်တၢ်နီတမံၤ ဘၣ်ဆၣ်အဝဲစံးဘျုးစံးဖှိၣ် သရၣ်ဧၢ, သးနာ် အဂ့ၢ်ဒ်လဲၣ်, ကစၢ်ယွၤကဟ့ၣ်ဒၣ်တၢ်အဂ့ၤကတၢၢ်လၢတၢ်စံးဆၢအဂီၢ်လီၤ. အဝဲဒၣ်က့ၤ, ဒီးအဝဲပထံပကီၢ်တပျီၤန့ၣ် နသ့ၣ်ညါလီၤန့ၣ် အဃိယထံၣ်ကိၤလၤဝါတဂၤ, တၢ်လၢအတိၢ်တၢ်ဒီးသဘောကျ, တဲသုထံသုကီၢ်ခါ မ့ၣ်အူဟဲခနခန, ဒီးမ့ၣ်အူ တတဲဝဲမ့ၣ်အူပံာ်ခနခန, မ့ၣ်အူဟဲခနခန မ့ၢ်, က့ၤဘျီမ့ၣ်အူပံာ်န့ၣ်, မၤလၢသးကလုၢ်ထံ, ဒီးအဖိဒိၣ်တဂီၤန့ၣ်, ဖိဒိၣ်အီၤန့ၣ် ကမ့ၢ်ဖိဒိၣ်လၢအလုၢ်ထံဒီးဂဲၤဆါပၠးသၢ အပြးကနၣ်စၢ်ဘျီဆါပၠး, ပှၤန့ၣ်က့ၤလၢယံာ်ဆိခါတဘျီဃီ, ယီၢ်ဘၣ်တဘျီဃီဆါပၠး, ဆါပၠးဒ်နယီၢ်ဒ်နထဲနသဲဘၣ်န့ၣ်, အဘျီအဝဲယီၢ်ဝဲတဘျီဃီန့ၣ် လီၤ, အဃ့ၢ်လၢမဲာ်ညါဘျီဃီ, အမဲာ်တခါဒီးအိၣ်နၤယၤဆါအီၣ်သးဘီန့ၣ် မဲာ်ဒိၣ်ချိလၢ်, လီၤတဲာ်တနီၤ, ပျၢ်ဝံၤတနီၤ, လၢခဲအံၤန့ၣ်လဲၤပျၢ်လၢကသံၣ်သရၣ်, ကသံၣ်သရၣ်တဲနတၢ်ခါန့ၣ်ဘၣ်ထဲခဲလၢာ်လီၤ, ဘျီယကမၤက့ၤန့ၢ်နၤဃူဃူ, အိၣ်လီၤခံတနွံန့ၣ် သရၣ်ဧၢ နထံၣ်ဧါ, နဘါထုကဖၣ်, ခဲအံၤယမဲာ်သ့ၣ်တဖၣ်ပၢၤလံ သရၣ်ကွၢ်ထွဲခံဒီး, တၢ်ဆိကမိၣ်ဖးဒိၣ်, အဃိန့ၣ် ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမိၢ်ပှၢ်သ့ၣ်တဖၣ်အံၤ တၢ် ကွၢ်ဆၢၣ်မဲာ်. တနံၤညါအံၤပဝဲသ့ၣ်တဖၣ်အံၤ ပကဘၣ်ပာ်အီၤဒ် 1 ပ့းတရူး ပကွၢ် 1 ပ့းတရူး ဆၢဒိၣ် 1 ဆၢဖိ 6, 7 န့ၣ်တဲလဲၣ်. လံာ်စီဆှံပူၤန့ၣ် 1 ပ့းတရူး 1 ဆၢဖိ 6, 7 န့ၣ် တနံၤညါအံၤလံာ်စီဆှံသိၣ်လိပှၤဒ်လဲၣ်. မ့ၢ်ထံၣ်ဘၣ်ဖးသကိး တဲဝဲဒၣ်ဒ်လဲၣ်. 1 ပ့းတရူး 1, 6, 7 တဲလဲၣ်. လၢအဝဲန့ၣ်အဃိ သုသူၣ်ဖှံသးညီဘၣ်ဆၣ် ခဲကနံၣ်အံၤ အလီၤမ့ၢ်အိၣ်ဒီး သုသူၣ်အုးသးအုးတစိၢ် လၢတၢ်လ့ပစီအါမံၤအဃိ, တၢ်လ့ပစီကအိၣ်တမံၤဧါ, ပှဲၤမံၤလဲၣ်, အါမံၤ, အါမံၤ. အဃိန့ၣ်တဲလဲၣ်, 7 န့ၣ်တဲလဲၣ်, ဒ်သိးသုတၢ်နာ်အတၢ်မၤကွၢ်အီၤ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်, လုၢ်ပှ့ၤဒိၣ်န့ၣ် ထူလၢအမ့ၢ်ဒၣ်တၢ်လၢကစၢ်အသးလီ, လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢ တၢ်စံးထီၣ်ပတြၢၤ ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. တၢ်လၢသုဘၣ်ကွၢ်ဆၢၣ်မဲာ်ခဲအံၤန့ၣ် မ့ၢ်ဝဲဒၣ်လၢကစၢ်ယွၤအဲၣ်ဒိးသ့ၣ်ညါဝဲဒၣ် လၢပှၤတခုအပူၤန့ၣ် မ့ၢ်တၢ်အကံၢ်လဲအိၣ်ထဲလဲၣ်. တၢ်လၢထူန့ၣ် အဝဲပှၤမၤအီၤဒီးမ့ၣ်အူမး တမ့ၢ်မ့ၣ်အူယိယိဘၣ်. ဒ်သိးမုၢ်ကစီၤမ့ၡး စီၤၡဒြး စီၤအဘ့းနကိး မ့ၣ်အူငရဲမံနီၤ, မ့ၣ်အူဒ်ကိၢ်လံၤလံၤ, ထူအဃံၣ်ဒ်ဟါမၢ်လံၤလံၤလီၤ. ဒီး sulfite ပှၤသူဝဲဒၣ် acid အဆူၣ်ကတၢၢ်လီၤ. အဃိတၢ်လၢထူထံန့ၣ် မတၤမၤသူတဘူၣ်လၢၤ မတၤမၤလုၢ်တဘူၣ်လၢၤ, မတၤမၤအိၣ်တဘူၣ်လၢၤ. Acid အဆူၣ်ကတၢၢ်လီၤ. တၢ်အဆူၣ်ကတၢၢ်လၢအမ့ၢ် acid, တၢ်အဆူၣ်ကတၢၢ်လၢအမ့ၢ်မ့ၣ်အူတခါအံၤန့ၣ်, ဟီၣ်ခိၣ်တခါအံၤ ထူတခါအံၤလၢအအိၣ်ဒီးအဃံၣ်န့ၣ် ဘၣ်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 ဘျီ ယံာ်ဒီးထူန့ၣ်ဘၣ်မနုၤလဲၣ်, ဒ်ဘၣ်လံၤ, ဒ်ကဆှီလံၤ, ဒ်ဘၣ်လံၤ, အဝဲဒ်ဂ့ၤထီၣ်လံၤ, ဒီးလၢခံအိၣ်တ့ၢ်ဒၣ်ထဲထူအစ့ၣ်ဘျီန့ၣ် အပှ့ၤန့ၣ်ဘၣ်မနုၤလဲၣ်, ထီၣ်ဝဲဒၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ထူလၢအမ့ၢ်ဝဲဒၣ်အစ့ၣ်န့ၣ် ပဝဲဘၣ်လဲၤခီဖျိတၢ်ဒ်လီၤ. အဃိတနံၤအံၤပဝဲသ့ၣ်တဖၣ်, တနံၤအံၤပဝဲသ့ၣ်တဖၣ် ပကဆိကမိၣ်က့ၤ ဒီးယကမၤကတၢၢ်လၢတၢ်အဒိဖိတခါလီၤ. တဲဒၣ်တဘျီန့ၣ် ပှၤပျၢ်စိပျၢ်ဝဲဒၣ် သ့ၣ်ဝဲဒၣ်တဂၤ, အဝဲန့ၣ်လဲၤဟံးဝဲဒၣ်သ့ၣ်ခံကျီၢ်ဒ်သိးသိးလီၤ. ခံကျီၢ်ဒ်သိးသိးလီၤ. တကျီၢ်န့ၣ် အဝဲစိပျၢ်ဝဲဒၣ် ထီ ဆါဟီကစၢ်ဧၢ, ဘူးဝဲဒၣ် ဆါကစၢ်ဧၢ, ကွၢ်ဝဲဒၣ် ကစၢ်ဧၢ ဆါဘၣ်အံၤ, ဖဲန့ၣ်အကစၢ်န့ၣ်ကွၢ်အံၤ တၢ်ဂၤဒ်ဂၤတဖျၢၣ်ဧါ, အဘျီပာ်ကတီၢ်ဝဲဒၣ်လၢကလဲၤဒဲး, တၢ်ဂၤဒ်အစံးပံၤလီၤကလဲၤဒဲးလီၤလီၤ, စီၤပာ်ဝဲလၢတၢ်ကျၢၤ အီၤန့ၣ်တဒိ, ဒ်သိးသိးလီၤ အကစၢ်ဘူးအီၤ ဆါနာ်က့ကိးဝဲဒၣ် ယကစၢ်မၤယၤလၢတၢ်ဂ့ၢ်အဂီၢ်လီၤ. အတၢ်ကျီ, အတၢ်စိပျၢ်အီၤ, အတၢ်တီၢ်အီၤ, အတၢ်မၤဘျ့အီၤ, ဘၣ်ကွၢ်ဆၢၣ်မဲာ်တၢ်ဖဲအကစၢ်န့ၣ်, ခီဖျိသ့ၣ်တဂၤ အိ ယကစၢ်မၤယၤလၢတၢ်ဂ့ၢ်အဂီၢ်ဘျီန့ၣ် အဝဲတ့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 တၢ်ဘျီ ဒုးကဲထီၣ်လၢကစၢ်ယွၤအဂီၢ်, အဘျီပာ်ဝဲဒၣ်လၢတၢ်ဖီဒိၣ် ပှၤကညီဟဲ မ့ၢ်ထံၣ်ကလဲၤဒဲးန့ၣ်ဘၣ်မလဲၣ်, ဒိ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 , ဘၣ်ဆၣ်ပှၤလဲၤနုာ်လၢတၢ်ကိးပှၤမ့ၢ်ထံၣ်ဝဲဒၣ် ကစၢ်ယွၤအဂီၢ်ဝဲဖှိၣ်ထီၣ်ဝဲစု, အဘျီအဝဲသံကွၢ်ဝဲဒၣ် အကစၢ်လၢအပျၢ်, ယဲယၤအီၤန့ၣ် ဘၣ်မနုၤအဃိယဘၣ်ကဲထီၣ်ကလဲၤဒဲးလဲၣ်, ဒီးအန့ၣ်တဂၤဘၣ်မနုၤအဃိဘၣ်ကဲထီၣ်ကစၢ်ယွၤလဲၣ်. ဖဲန့ၣ်အကစၢ်တဲအီၤဒ်အံၤ, နဲမး, မ့ၢ်နတဒိးတၢ်တူၢ်နီတခါန့ၣ်, အဃိသတးန့ၣ် ဖဲပမၤကွၢ်နၤဒီး နတဲလီၤဆါ, နတဲလီၤဟဲထီၣ်ထဲတၢ်ကုကစွါဘျီဘၣ်မလဲၣ်, ပပာ်ကတီၢ်နၤလၢကလဲၤဒဲးန့ၣ်လီၤ. လၢန့ၣ်တဂၤ အဝဲဒၣ်ဘၣ်ကွၢ်ဆၢၣ်မဲာ်တၢ်အပျဲၢ်စါခဲလၢာ်ခဲဆ့လီၤ. ပှၤဒိပှၤတီၢ် ပှၤဘူၣ်ပှၤဖျ့ ပှၤမၤဘျ့အီၤ, ဘၣ်ဆၣ်အဝဲတတဲတၢ်နီတမံၤအီၤ, ယကစၢ်ယွၤမၤလၢတၢ်အဂ့ၤလီၤ. အဃိဒီး အဝဲဒၣ်လီၤဆီန့ၣ်လီၤ. အဃိန့ၣ် တဟါညါအံၤပဝဲပှၤစူၢ်က့ၤနာ်က့ၤတၢ်, ယတၢ်သံကွၢ်ဒီးပကသံကွၢ်လီၤပသး, ကလဲၤဒဲးမ့ၢ်ကစၢ်ယွၤလဲၣ်. ကလဲၤဒဲးမ့ၢ်ကစၢ်ယွၤလဲၣ်. တဘျီဘျီတၢ်လဲၣ်, အဃိသတးန့ၣ် ဘျီဘျီန့ၣ် ဝဲတဘျီဘျီမၤသးလၢ သးကတဲာ်တၢ်လၢကလဲၤဒဲးအီၤ, ကလဲၤဒ်ဝဲဟဲတဂၤဝဲဒိ, ဝဲဟဲတဂၤဝဲဒိလီၤ. အဃိန့ၣ် 1 ကရံၣ်သူး ဆၢဖးဒိၣ် 10 ဆၢဖိ 13, 1 ကရံၣ်သူး 10 ဆၢဖိ 13 ဒီးပကမၤကတၢၢ်လီၤ. တဲဝဲဒၣ်ဒ်လဲၣ်. 1 ကရံၣ်သူး 10 ဆၢဖိ 13 န့ၣ်တဲလဲၣ်, တမ့ၢ်ဘၣ်သုဘၣ်, 1 ကရံၣ်သူး 10 ဆၢဖိ 13 တဲလဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်ကတီသတးဒီး, တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးသုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲဒ်သိးသုကပူၤဖျဲးလၢအီၤလီၤ. ကစၢ်ယွၤနအဲၣ်လီၤနသးကျီန့ၣ် ကစၢ်ယွၤအဲၣ်နၤအါန့ၢ်ဒ်အံၤ, ဘၣ်ဆၣ်တဘျီဘျီမၤကွၢ်ပှၤန့ၣ် မ့ၢ်ဒ်သိးပဝဲသ့ၣ်တဖၣ် လၢပပူၤန့ၣ် ပကသ့ၣ်ညါဝဲဒၣ်လၢ အဝဲတမၤမဲာ်ဆှးပှၤနီတဘျီဘၣ်. ပမုၢ်လၢ်တၢ်လၢအဃိ ပတမဲာ်ဆှးဘၣ်နီတဘျီဘၣ်. ကစၢ်ယွၤမၤကွၢ်ပှၤက့ၤဒ်သိးပှၤအါဂၤကွၢ်ဝဲဒၣ်ဒီး ပကထံၣ်ဝဲဒၣ် စီၤမ့ၡး, စီၤၡဒြး, စီၤအဘ့းဒၤနကိးအကစၢ်အံၤန့ၣ် မၤထူၣ်ဖျဲးပှၤလၢ မ့ၣ်အူပူၤသ့လီၤန့ၣ် ပှၤအါဂၤကထံၣ်ပှၤ ဒီးမုၢ်တနံၤန့ၣ် ဖဲပှၤအါဂၤကွၢ်ပှၤဒီး ပှၤတဖုန့ၣ် မ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ကလုၢ်ကထါအပူၤလီၤ. တၢ်ကီတၢ်ခဲအိၣ်ဘၣ်ဆၣ် အဝဲသ့ၣ်မ့ၢ်ပှၤလၢ အိၣ်ဒီးတၢ်ဝံသးစူၤဒီး သူၣ်ခုသးခုလၢဘၣ်ကွၢ်ဆၢၣ်မဲာ်တၢ်အခါဒၣ်လဲာ်လီၤ. အဂ့ၢ်ဒ်လဲၣ်သ့ၣ်ညါဝဲဒၣ် မုၢ်တနံၤ ကစၢ်ယွၤလၢအဝဲသ့ၣ်ဘါဝဲအံၤန့ၣ် မ့ၢ်ကစၢ်ယွၤတဂၤလၢ ဒုးထူၣ်ဖျဲးအီၤတုၤဒၣ်လဲာ်လၢ တၢ်သံဆူတၢ်မူအထူအယိာ်န့ၣ် ကတဲာ်ကတီၤန့ၢ်အီၤလီၤ. အဃိန့ၣ် တနံၤအံၤဟးဒီးဆၢကတီၢ်နၤအံၤ ပမၤလိကစၢ်အကလုၢ်ကထါလၢအမ့ၢ်ဒၣ် တၢ်မုၢ်လၢ်အတၢ်အိၣ်ဖျါ ခီဖျိလၢပမုၢ်လၢ်တၢ်လၢကစၢ်ယွၤအဃိန့ၣ် တနံၤအံၤ တၢ်စူၢ်တၢ်နာ် ကစၢ်ယွၤကဘၣ်ဂၢၢ်ကျၢၤ ကဘၣ်အိၣ်ဖျါလီၤ. ပမုၢ်လၢ်တၢ်လၢကစၢ်ယွၤအဃိန့ၣ် တနံၤအံၤ ယွၤတၢ်ဃူတၢ်ဖိး ကဘၣ်အိၣ်ဖျါဒီးပှၤလီၤ. ပမုၢ်လၢ်တၢ်လၢကစၢ်ယွၤအဃိဒီး တနံၤညါအံၤ ပတမဲာ်ဆှးဘၣ်နီတဘျီဘၣ်န့ၣ် တနံၤအံၤမ့ၢ်တၢ်လၢ လံာ်စီဆှံဒုးလၢဒုးပှဲၤဒီးဒုးသ့ၣ်နီၣ်ထီၣ်က့ၤပှၤအဃိဒီး တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးဖဲတၢ်ကွၢ်ဆၢၣ်မဲာ်တဘျီတဘျီ ပကသ့ၣ်နီၣ်ထီၣ်က့ၤလံာ်စီဆှံ တဆၢအံၤလၢပကမ့ၢ်ဖိသ့ၣ်တဖၣ် လၢအိၣ်ဒီးတၢ်မုၢ်လၢ်အတၢ်အိၣ်ဖျါလၢပကိးဒီး proof of hope ဒီး မျှော်လင့်ခြင်း၏ သက်သေ လၢပှၤထံၣ်ဘၣ်လၢပဝဲကိးဂၤဒဲးတက့ၢ်န့ၣ် မ့ၢ်တၢ်လၢပဒုးသ့ၣ်နီၣ်လီၤသကိးပသး ဒီးမၤလိသကိးကစၢ်ကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲးလၢနၢ်ဟူကစၢ်ကလုၢ်ကထါအံၤဒီး ပကမ့ၢ်သကိး ပှၤလၢအမုၢ်လၢ်တၢ်လၢကစၢ်ယွၤလၢအိၣ်ဖျါထီၣ်လၢပတၢ်မ့ၢ်တၢ်သ့ၣ်တဖၣ် ဒ်ကစၢ်ယွၤသးလီအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလီၤ လၢမုၢ်တဟါညါအံၤ လၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ မၤလိယုၢ်ပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ ဒီးပသးခုဒီးပစံးဘျုးဘၣ်က့ၤအီၤဒိၣ်မး ဒီးယနာ်လၢယွၤကလုၢ်ကထါလၢမုၢ်တဟါညါအံၤန့ၣ် ယွၤပှၤမုၣ်ကိးဂၤဒဲး ကနၢ်ဟူလီၤ. ပကနၢ်ဟူဒီးပကတိၢ်န့ၢ် မူထွဲမၤထွဲစ့ၢ်ကီးအီၤန့ၣ် မ့ၢ်ပဝဲဒၣ်သ့ၣ်တဖၣ် ပမူပဒါအိၣ်ဝဲဒၣ်န့ၣ်လီၤ. ပစံးဘျုးက့ၤသရၣ်ဒိၣ်ဒိၣ်နီၢ်မး လၢဟ့ၣ်လီၤတၢ်ဆၢကတီၢ်လၢပဝဲဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ် လၢပကအီၣ်ဘၣ်သးအတၢ်အီၣ်တၢ်အီ ပကဒိၣ်တုာ်ခိၣ်ပှဲၤလၢသူၣ်လၢသး အဝဲဒၣ်ဘၣ်ကျဲးစၢးဝဲနီၢ် ကစၢ်ယွၤကဆိၣ်ဂ့ၤအီၤထူထူတီတီ လၢတၢ်အိၣ်မူဆူညါလၢတၢ်သးခုကစီၣ်အတၢ်ဖံးတၢ်မၤ ကမူမၤဘၣ်ယွၤအတၢ်မၤ အါန့ၢ်ဒိၣ်န့ၢ်ဒံးအလီၢ်တုၤလၢတၢ်လၢတၢ်ပှဲၤ ဃုာ်ဒီးဟံၣ်ဖိဃီဖိပှၤလၢဘၣ်ထွဲဒီးအီၤပသရၣ်မုၣ် ဒီးဖိလံၤခဲလၢာ်မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤသရၣ်ဒိၣ်စ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် ပဃ့ကညးဘၣ်ပညါသရၣ်မုၣ် ဖီထိၣ်က့ၤ အဝဲဒၣ်ကဘါထုကဖၣ်လၢခံန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ လီၤဆီဒၣ်တၢ်ခဲမုၢ်ဆ့ၣ်ကၢၢ်န့ၣ် အိၣ်ဒီးတၢ်အိၣ်ဖှိၣ်တၢ်ဒုၣ်တၢ်အီၣ်လၢဂီၤ 5 နၣ်ရံၣ်တုၤလၢဟါ 5 နၣ်ရံၣ် အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်တကတီၢ်ဘၣ်တကတီၢ် အိၣ်ဒီးပကဘါထုကဖၣ်ဆိစ့ၢ်ကီးလၢတၢ်ဂ့ၢ်ဝဲအံၤ ဒီးပကသ့ၣ်နီၣ်ဘၣ်စ့ၢ်ကီးဒ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်စ့ၢ်ကီးလီၤ. တနံၤညါအံၤ အသးပှၢ်ဂ့ၤ အသးစၢ်ဂ့ၤန့ၣ်ကအိၣ်ဝဲဒၣ် လၢပတသ့ၣ်ညါဘၣ်ကအိၣ်, ပှၤလၢချုးန့ၢ်နံၣ်သးခုနာ်က့ကအိၣ်, ဘါထုကဖၣ်ဆၢဂ့ၤဆၢဝါက့ၤဝဲသ့ၣ် ဒီးတကးဘၣ်ပှၤဆူးပှၤဆါသ့ၣ်တဖၣ်, ပှၤဆူးပှၤဆါသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. လၢတၢ်ဆါဟံၣ်အိၣ်လၢဟံၣ်လၢဃီအိၣ်, တနီၤန့ၣ်ဘၣ်ကွဲးဘၣ်ကါအသး, တနီၤန့ၣ်ဘၣ် အိၣ်လၢလီၢ်မံခိၣ်လၢကလံၤဖၠးအီၤတၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအိၣ်ဆူးအိၣ်ဆါသ့ၣ်တဖၣ်ကိးဂၤဒဲးနီၣ်, မ့ၢ်ဝဲဒၣ်ပတၢ်မုၢ်လၢ်လၢ ပညါသရၣ်မုၣ်နီၢ်ကစၢ်ဒၣ်ဝဲဒ် သးမုၣ်စီဆှံထီၣ်ဘးအသိးန့ၣ် ကဘါထုကဖၣ်ဝဲဒၣ်န့ၣ်လီၤ. ဒီးလီၤလီၤဆီဆီလၢမုၢ်တဟါညါအံၤစ့ၢ်ကီး ဖဲလၢမုၢ်ကၢၢ်လီၤ ပကသ့ၣ်နီၣ်ဘၣ်ပသရၣ်မုၣ်မုၢ်စ့ဖီ အဝဲဒၣ်ဟါခီန့ၣ် အဝဲဒၣ် စးဝဲဟၢဖၢဆါမ့ၢ်နီၣ်, ဟၢဖၢန့ၣ် ဆါဖးဒိၣ် တကီၢ်တကးဒ်န့ၣ်စ့ၢ်မ့ၢ်ဘၣ်ဒီး လဲၤပျးဝဲလၢသရၣ်, ဒီးသရၣ်န့ၣ်တဲအီၤ နဘၣ်လဲၤဆူတၢ်ဆါဟံၣ်ဒဲးနီၣ်, အတၢ်န့ၣ်မၤသးဒ်သိး ပတဲဒ်လဲၣ် ပဘၣ်ယိၣ် လီၤဘၣ်ယိၣ်တစဲးတစဲးဘၣ်နီၣ်, မ့ၢ်လၢအဝဲအိၣ်ဒီးအဟုအသးအဃိသတးန့ၣ်နီၣ်, သွံၣ်န့ၣ်လီၤဝဲဒၣ်တစဲးစဲးဒ်န့ၣ်စ့ၢ်မ့ၢ်ဘၣ်နီၤ. အသးန့ၣ် ပကဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပသရၣ်မုၣ်စ့ဖီလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. စံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး, စံးဘျုးဘၣ်က့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤတၢ်ဂ့ၤဂ့ၤဘၣ်ဘၣ်ဒီးပှၤလၢအမၤသကိးတၢ်ကိးဂၤဒဲးလၢမုၢ်တဟါညါအံၤန့ၣ်လီၤ. ကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပညါသရၣ်မုၣ်ဘါထုကဖၣ်, ဝံၤဒီးကသးဝံၣ်ပျၢ်လၢဒိကနၣ်ကစၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒုးသ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ယွၤတၢ်ဆိၣ်ဂ့ၤ, ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တၢ်ဘျုးဒီးတၢ်ဆိၣ်ဂ့ၤခဲလၢာ် ကစၢ်ပၢ်အိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ ပမ့ၢ်အိၣ်မူဂံၢ်စၢ်ဘါစၢ်တလၢတပှဲၤလၢနခီၣ်ထံးမဲာ်ညါ သနာ်က့နတၢ်အဲၣ်လၢဖီခိၣ်အံၤတလီၤတဲာ်တုၤကွံာ်ဘၣ်. အဘူးကတၢၢ်တနံၤအံၤလၢဂီၤတုၤလီၤလၢမုၢ်ခုၣ်လီၤအကတီၢ်အံၤဒၣ်လဲာ်, ကစၢ်အိၣ်ဒီးပှၤ, ကစၢ်ဆိၣ်ဂ့ၤပှၤ, ကစၢ်စုစီဆှံစိာ်ခီဖျိပှၤ, ပလဲၤခီဖျိဘၣ်အီၤပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ပှၤတီတလိၤအတၢ်ကူၣ်ထီၣ်ဖးလီၤအဃိဒီး, ပတစံးက့ၤနၤလၢတၢ်ဘျုးဘၣ်ဒီးပအိၣ်တသ့ဘၣ်. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးလီၤလီၤဆီဆီဒၣ်တၢ်လၢကတီၢ်ဒီးနၣ်ရံၣ်ခဲအံၤလီၤ. ပဝဲလၢအမ့ၢ်မုၣ်ခရံာ်တၢ်အိၣ်ဖှိၣ်လၢပဆီထံသီအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟဲဒီးမၤလိဘၣ်ကစၢ်အကလုၢ်ကထါ, ခီဖျိလၢပဖိသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်ခီဟ့ၣ်နီၤပှၤ လၢကစၢ်အကလုၢ်ကထါလီၤ. ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ လၢပကမူဒီးစိာ်မူစိာ်ဂဲၤအီၤ ဒီးမၤလိအီၤထီၣ်လၢပသးသမူတၢ်လဲၤဆူညါအပူၤလီၤ. ပမ့ၢ်အထီၣ်ထဲစုယၤခီသနာ်က့ဒီး ပက့ၤလီၤတခီဒီးကစၢ်အကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤန့ၣ် ပကစိာ်မူစိာ်ဂဲၤအီၤ ကသ့န့ၢ်မၤစၢၤဆိၣ်ဂ့ၤလၢ်စ့ၢ်ကီးပဝဲကိးဂၤဒဲးန့ၣ်တက့ၢ်. ဒီးပၢ်စီဆှံယွၤဧၢ, ပသးအိၣ်ဃ့ထီၣ်ကိးဒီးတၢ်သးကညီၤဆူနအိၣ် ဒ်တၢ်ထုကဖၣ်အဂ့ၢ်မိၢ်ပှၢ်ဟဲဝဲဒၣ်အသိးလီၤ. တၢ်ဆိနကပျၢ်ကွံာ်နီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ် တၢ်လၢအတြီဘၣ်ကစၢ်အတၢ်ဆိၣ်ဂ့ၤအကျဲ, ပဝဲယွၤအပှၤဂီၢ်မုၢ်ပှၤစီဆှံလၢ ပဟဲပာ်ဖှိၣ်ထီၣ်ပသးလၢတၢ်မၤလိလၢတဟါအံၤစ့ၢ်ကီး, နကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤခဲလၢာ်, ဒီးဒိကနၣ်ပတၢ်ဃ့ထီၣ်ကိးဒီးတၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပစံးဘျုးနၤဝံၤဒီးပအိၣ်ဒီးတၢ်မုၢ်လၢ်ကဒီးတၢ်ဆူနၤ လၢပကမူဒီးလဲၤတၢ်ဆူညါအဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါလၢနအဲၣ်ပှၤလီၤ. ပမ့ၢ်အိၣ်မူဘၣ်လၢဆၢကတီၢ် လၢအကီဝဲခဲဝဲ, အိၣ်ဒီးတၢ်သဘံၣ်သဘုၣ်, ထံကီၢ်အိၣ်ဒီးတၢ်ဒုးတၢ်ယၤတၢ်ဆီၣ်သနံးလၢကျဲအဘိသနာ်က့ဒီး နတဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီနဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ လၢပကမူဒီးစံးဘျုးမၤလၤကပီၤဘၣ်ဒံးနၤ လၢပတၢ်အိၣ်မူပတၢ်လဲၤခီဖျိဆူညါဒ်သိးအံၤအဃိဒီး ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ပၢ်စီဆှံယွၤဧၢ, လၢကတီၢ်ဒီးနၣ်ရံၣ်ခဲအံၤဒ်ပနၢ်ဟူဘၣ်တၢ်ထုကဖၣ်အဂ့ၢ်မိၢ်ပှၢ်အသိးန့ၣ်လီၤ. လီၤလီၤဆီဆီဒၣ်တၢ် ပမိၢ်ခရံာ်တၢ်အိၣ်ဖှိၣ် ခဲမုၢ်ဆ့ၣ်တနံၤဒ်အိၣ်ဒီးတၢ်တိာ် လၢကပာ်စီဆှံထီၣ်သး လၢကမူဒီးလဲၤတၢ်ဆူညါ ခီဖျိလၢအအိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ်လီၤ. တၢ်ခဲလၢာ်ကစၢ်က့ၤပှၤတၢ်ခွဲးတၢ်ယာ်တၢ်ဆၢကတီၢ်, ဒီးလၢတၢ်ဆၢကတီၢ်တကတီၢ်ဘၣ်တကတီၢ်အပူၤ အိၣ်ဒီးတၢ်မၤလိကစၢ်အကလုၢ်ကထါ, ကစၢ်ကဟဲလီၤအိၣ်ဒီးပှၤ, ကစၢ်ကစုစီဆှံကစိာ်ခီဖျိပှၤ လၢဒီတနံၤညါတၢ်ရဲၣ်တၢ်ကျဲၤ စးထီၣ်လၢအဂီၤတုၤလီၤလၢဟါကလဲၤဝဲအသးဂ့ၤဂ့ၤဘၣ်ဘၣ် ပူၤဖျဲးဒီးကယဲၢ်မ့ၢ်တၢ် လီၤပျံၤလီၤဖုးမ့ၢ်ဂ့ၤ, တၢ်ကီတၢ်ခဲတၢ်သဘံၣ်သဘုၣ်ခဲလၢာ် ကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. လၢဟံၣ်လၢဃီမ့ၢ်ဂ့ၤ, လၢတၢ်ဆါဟံၣ် လၢတၢ်ဆါဒဲး လၢတၢ်လီၢ်သကုၤဆးဒးန့ၣ် ပထံၣ်ဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤနီၤဘၣ်လဲၤခီဖျိတူၢ်ဘၣ်ဝဲမ့ၢ်တၢ်လၢအကီဝဲခဲဝဲဒိၣ်မးန့ၣ်လီၤ. ကစၢ်က့ၤလီၤကွၢ်လီၤက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်, က့ၤအမ့ၢ်ကသံၣ်ကသီလၢအကတဲာ်ကတီၤသးခီဖျိကသံၣ်သရၣ်, မ့ၢ်ဟဲခီဖျိသးလၢပှၤဟီၣ်ခိၣ်ဖိသနာ်က့ဒီး ကစၢ်ကမၤတၢ်လီၤလး, ဒီးပှၤဘၣ်ဆူးဘၣ်ဆါလၢဟံးန့ၢ်အီၤဝဲကသံၣ်ကသီသ့ၣ်တဖၣ်အံၤန့ၣ် လၢခရံာ်အမံၤန့ၣ် ကဘူၣ်က့ၤဘျါက့ၤဝဲ, ဒီးကမ့ၢ်ကစၢ်စုတၢ်ဘၣ်တ့လၢမူသ့စံးဘျုးမၤလၤကပီၤက့ၤနၤလၢတၢ်အိၣ်မူတၢ်လဲၤခီဖျိအပူၤကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤအံးလီၤကွၢ်လီၤက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်စီဆှံယွၤဧၢ, ပသ့ၣ်ညါလၢနအဲၣ်တ့ၢ်လံပှၤ ဒီးနဆိၣ်ဂ့ၤတ့ၢ်လံပမိၢ်ခရံာ်တၢ်အိၣ်ဖှိၣ်တၢ်လဲၤခီဖျိ, မ့ၢ်အိၣ်ဒီးတၢ်ကီတၢ်ခဲဒ်လဲၣ်ဖဲလဲၣ်သနာ်က့န့ၣ် လၢတၢ်မၤသကိးကစၢ်တၢ်သးခုကစီၣ်တၢ်ဖံးတၢ်မၤအံၤအပူၤန့ၣ် ပထံၣ်ဘၣ်လၢမၤသကိးဘၣ်ဝဲအဂ့ၢ်ဒီးအဂ့ၤကတၢၢ် လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်, ဒ်နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်, ဒီးနဆိၣ်ဂ့ၤတ့ၢ်လံပဝဲအသိးန့ၣ် တၢ်အိၣ်မူတၢ်လဲၤခီဖျိဆူညါ ပလိၣ်ဘၣ်ဒ်ကစၢ်စုစီဆှံကစိာ်ခီဖျိပှၤ လၢပတၢ်အိၣ်မူပတၢ်လဲၤခီဖျိဆူညါအပူၤ ပကမၤသကိးဘၣ်ဒ်ကစၢ်အတၢ်ဖံးတၢ်မၤပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လၢတၢ်ဒိၣ်ထီၣ်ထီထီၣ်ဆူညါအဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးက့ၢ်ဂီၤသ့ၣ်တဖၣ် လၢတၢ်မၤသကိးတၢ်အပူၤ အိၣ်ဒီးတၢ်အိၣ်ဖှိၣ် ဖိၣ်စၢၤသ့ၣ်တဖၣ်မ့ၢ်ဂ့ၤ, ကျဲးစၢးကရၢမ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, ပခးတၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢစ့ၢ်ကီး တဂၤလၢလီၤကျဲသနၢၣ်ဒၣ်ဝဲလၢတၢ်ဖံးသကိးမၤသကိးတၢ်အပူၤ, ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သးလၢတၢ်ဒိၣ်ထီၣ်ထီထီၣ် လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးန့ၣ်တက့ၢ်. လီၤလီၤဆီဆီဒၣ်တၢ် ပဖိသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဒ်နမ့ၢ်ပှၤလၢအနာ်န့ၢ်တ့ၢ်လံအီၤလၢကစၢ်ဘီမုၢ်တၢ်သးခုကစီၣ်အဂီၢ်ဒီး ဟ့ၣ်လီၤတ့ၢ်လံဝဲအသး ကျဲးစၢးမၤတ့ၢ်လံဝဲအဂ့ၤကတၢၢ်အသိးန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤအီၤ တဘျီတဘျီလၢတၢ်ဖံးတၢ်မၤအပူၤ တၢ်သူၣ်လီၤဘှံးသးလီၤတီၤကအိၣ်စ့ၢ်ကီးဝဲလီၤ. ဘၣ်ဆၣ်ဒီးပသ့ၣ်ညါလၢဒ်နနာ်န့ၢ်အီၤဒီးမၤတ့ၢ်လံဝဲအဂ့ၤကတၢၢ်အသိးန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤအီၤ ကတိၤဖျိကျဲးစၢးမၤနၢၤကွံာ်ဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤတုၤလၢတၢ်လၢတၢ်ပှဲၤတစုကသ့န့ၣ် မၤစၢၤဆိၣ်ဂ့ၤအီၤ, နကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢနီၢ်ခိလၢသူၣ်လၢသး, နကအံးလီၤကွၢ်လီၤပၢဆှၢခုဘုးကယာ်ဘၢက့ၤစ့ၢ်ကီးအီၤလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. အိၣ်ဒီးဟံၣ်ဃီ, အိၣ်ဒီးမါသးဘိနီၢ်ကစၢ်ဒၣ်ဝဲစ့ၢ်ကီး, မ့ၢ်ပှၤလၢဟ့ၣ်လီၤသးလၢကစၢ်တၢ်သးခုကစီၣ်တၢ်ဖံးတၢ်မၤ ခီဖျိတၢ်သိၣ်လိနဲၣ်ယုၤဖိဒံဖိသၣ် ဒ်မ့ၢ်တ့ၢ်ပှၤတဂၤလၢကျဲးစၢးတ့ၢ်လံဝဲအဂ့ၢ်ဒီးအဂ့ၤကတၢၢ်အသိးန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအီၤ, ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, ဒ်မ့ၢ်တ့ၢ်လံပှၤလၢဟ့ၣ်လီၤတ့ၢ်လံအသးအသိးန့ၣ် တၢ်အိၣ်မူတၢ်လဲၤခီဖျိဆူညါ ကပှဲၤဂံၢ်ပှဲၤဘါ, ဒီးကမ့ၢ်ပှၤတဂၤလၢအိၣ်ဒီးတၢ်ကျဲးစၢးဒီးမၤဝဲအဂ့ၤကတၢၢ်တုၤလၢတၢ်လၢတၢ်ပှဲၤတစုကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. အိၣ်ဒီးဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢဖိမုၣ်မ့ၢ်ပှၤလၢအမၤလိတၢ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ, ကစၢ်ကဟ့ၣ်အီၤခိၣ်နူာ်လၢအဆှံသးလၢအတိၢ်န့ၢ်တၢ် လံာ်လဲၢ်လၢဘၣ်လိဘၣ်မၤလိတ့ၢ်ဝဲတနံၤဘၣ်တနံၤန့ၣ် ကကျဲးစၢးဝဲ, ဒီးတုၤမ့ၢ်တၢ်သံကွၢ်သံဒိးဟဲလီၤဒီး ကမ့ၢ်ပှၤလၢအကျဲးစၢးတိဖျိဝဲ ဒီးကမ့ၢ်ပှၤမၤနၢၤတၢ်, ဒီးကသးခုဘၣ်ဝဲလၢအတၢ်ကျဲးစၢးအဃိကသ့န့ၣ် ဆိၣ်ဂ့ၤက့ၤစ့ၢ်ကီးပလံၤမုၣ်ဖိအံၤ, ဒီးဒ်မ့ၢ်ဖိသၣ်အသိးန့ၣ် နၢ်ပၢၢ်တၢ်ဒ်ဖိသၣ်လီၤ. ဒ်နီၢ်ခိဖိဒိၣ်ထီၣ်အသိးလၢသူၣ်လၢသးကဒိၣ်ထီၣ်ပှဲၤစ့ၢ်ကီးဒီး တၢ်နုာ်လီၤနၢ်လီၤ တၢ်သူၣ်စၢ်သးစၢ် တၢ်ဒိကနၣ်မိၢ်ပၢ်သရၣ်သမါအကလုၢ်, မုၢ်တနံၤကမ့ၢ်ကစၢ်စုဒုၣ်စုတီၤ တၢ်အိၣ်ဖှိၣ်ဒူသဝီအဒိၣ်အအါလၢကစၢ်ဘီမုၢ်တၢ်သးခုကစီၣ်အဂီၢ် ကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ်တဂၤကသ့ဝဲအဂီၢ်န့ၣ် ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပလံၤခွါဖိစ့ၢ်ကီးလီၤ. တၢ်အိၣ်မူတၢ်လဲၤခီဖျိအိၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပသ့ၣ်ညါလၢနဘျုးနတၢ်ဆိၣ်ဂ့ၤအဃိဒီး ပထံၣ်ဘၣ်လၢအိၣ်ဆူၣ်အိၣ်ချ့ထီၣ်လံ. ပဃ့လၢကစၢ်ကဆိၣ်ဂ့ၤဒံးအီၤ တၢ်အိၣ်မူတၢ်လဲၤခီဖျိဆူညါ ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ ဒီးကဒိၣ်ထီၣ်ဒံးတၢ်ဘၣ်နသးဒီးတၢ်ဘၣ်ပှၤကညီအသးအသိးကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘးလီၤ. ကစၢ်ကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်တဖၣ်လၢသးအနံၣ်အလါ လၢအမှံတုၤပှၤတီအကတီၢ် ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ မ့ၢ်အိၣ်ယံၤလီၤသးသနာ်က့ဒီး ကစၢ်ဧၢ ကနၢ်ဟူလီၤဘၣ်ကစီၣ်လၢအမ့ၢ်ဝဲခုၣ်ဝဲပှဲၤ ဒီးတၢ်သူၣ်ခုသးခု တၢ်သူၣ်ဖှံသးညီ လၢဘီမုၢ်တၢ်သးခုကစီၣ်အတၢ်ဖံးသကိးမၤသကိးအဂီၢ်ပူၤကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤအံးက့ၤကွၢ်က့ၤ ကစၢ်ကကွၢ်က့ၤတၢ်လၢအဝဲသ့ၣ်တဖၣ်အဘၢၣ်စၢၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်စီဆှံယွၤဧၢ, တနံၤညါအံၤ ပသးအိၣ်ဆၢဂ့ၤဆၢဝါဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤအံၤသ့ၣ်တဖၣ်လီၤ. ဒ်ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်တဖၣ် လၢခီဖျိဘၣ်ဝဲမုၢ်နံၤမုၢ်သီ တၢ်အိၣ်မူတၢ်လဲၤခီဖျိ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိးန့ၣ် မုၢ်နံၤတၢ်အိၣ်မူတၢ်လဲၤခီဖျိဆူညါ ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် ကချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီန့ၣ် မ့ၢ်ပတၢ်ဆၢဂ့ၤဒီးထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤလၢချုးန့ၢ်ဘၣ်နံၣ် သးခုနံၣ်ထူၣ်ဖျဲးသ့ၣ်တဖၣ်စ့ၢ်ကီး ကစၢ်ဧၢ နကအံးလီၤကွၢ်လီၤပၢဆှၢစ့ၢ်ကီးအဝဲသ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိအပူၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးနဆှၢခီဖျိတ့ၢ်လံအဝဲသ့ၣ်တဖၣ် လဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ် သးသမူမုၢ်နံၤလၢကဘၣ်လဲၤခီဖျိဝဲဆူညါ ပလိၣ်ဘၣ်စ့ၢ်ကီးဒ်ကစၢ်စီဆှံကစိာ်ခီဖျိစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်စီဆှံယွၤဧၢ, လၢအကျါန့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ် ပဖိမုၣ်သရၣ်မုၣ် မုၢ်စ့ဖီနီၢ်ကစၢ်ဒၣ်ဝဲလီၤ. ပနၢ်ဟူဘၣ်လၢအဝဲဘၣ်လဲၤခီဖျိဘၣ်တၢ် ခီဖျိလၢတၢ်ဆူးတၢ်ဆါ တၢ်မၤတံာ်တာ်အီၤ, ပထံၣ်ဘၣ်လၢအဝဲ အိၣ်ဒီးယီၢ်ဒ့အတၢ်သး လၢနဟ့ၣ်န့ၢ်သါအီၤလီၤ. ပဝဲပှၤဟီၣ်ခိၣ်ဖိပမၤစၢၤလိာ်သးတသ့ဘၣ်, ထဲတမံၤပဆှၢထီၣ်ဆူကစၢ်အခီၣ်ထံးမဲာ်ညါလီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ကစၢ်က့ၤလီၤကွၢ်လီၤပၢဆှၢစ့ၢ်ကီးအီၤ, ကစၢ်ကဒုးထံၣ်န့ၢ်ဘၣ်က့ၤအီၤကသံၣ်သရၣ်လၢအဂ့ၤဒီးအဂ့ၤကတၢၢ်လၢအဝဲအဂီၢ်, ဒီးကအိၣ်ဆူၣ်အိၣ်ချ့အိၣ်ဂံၢ်ဘါက့ၤဝဲဃုာ်ဒီး တၢ်န့ၢ်သါလၢကစၢ်ဟ့ၣ်န့ၢ်သါအီၤစ့ၢ်ကီး ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ထီၣ်က့ၤဝဲဂ့ၤဘၣ်ကသ့န့ၣ် ပလိၣ်စ့ၢ်ကီးကစၢ်စီဆှံကစိာ်ခီဖျိစ့ၢ်ကီးအီၤန့ၣ်တက့ၢ်. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီး ပထံပကီၢ်တဘ့ၣ်ညါအံၤန့ၣ်လီၤ. ခီဖျိလၢထံကီၢ်တၢ်ဆီၣ်သနံးလၢကျဲအဘိဒီး ပထံၣ်ဘၣ်စ့ၢ်ကီး ပထံဖိကီၢ်ဖိတနီၤဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံး တနီၤနီၤဒၣ်လဲာ်ဘၣ်ဃ့ၢ်မှံဟးဖျိး ဒီးပထံၣ်ဘၣ်တနီၤနီၤဒၣ်လဲာ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဘၣ်လီၤမၢ်ကွံာ်ဝဲဒၣ်န့ၣ် အိၣ်စ့ၢ်ကီးဝဲလီၤ. တၢ်တမံၤအံၤ ပကမၤစၢၤလိာ်ပသးန့ၣ် ပမၤစၢၤတသ့ဘၣ် ထဲတမံၤပဆှၢထီၣ်ဆူကစၢ်အခီၣ်ထံးမဲာ်ညါလီၤ. ကစၢ်က့ၤလီၤကွၢ်လီၤပၢဆှၢက့ၤစ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံးသ့ၣ်တဖၣ်အံၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကလုၢ်အီၣ်လုၢ်အီဒုးကူဒုးသိးစ့ၢ်ကီးအီၤ, လၢတၢ်အိၣ်မူတၢ်လဲၤခီဖျိအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး ပှၤတီတလိၤအတၢ်ကူၣ်ထီၣ်ဖးလီၤ တၢ်ပာ်ဒ့ၣ်ပာ်ကမၣ်ခဲလၢာ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမိၢ်ခရံာ်တၢ်အိၣ်ဖှိၣ် ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီး ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲ စုထံၣ်န့ၢ်တၢ်ဖံးတၢ်မၤတဂၤဒီးတဂၤန့ၣ် တဒ်သိးလိာ်အသးဘၣ်. တနီၤလၢတၢ်ဖံးအီၣ်မၤအီၣ်လၢ တၢ်ထူစံာ်လီၢ်ပှဲၤ, တနီၤလၢဆီၣ်ကရၢၢ်, တနီၤလၢကသ့ၣ်ကဆီကျါ, တနီၤလၢတၢ်ဖံးတၢ်မၤလၢတၢ်သိၣ်လိနဲၣ်ယုၤ, ကစၢ်က့ၤလီၤကွၢ်လီၤပၢဆှၢက့ၤစ့ၢ်ကီးအဝဲသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲ, တဂၤလၢတၢ်ဖံးအီၣ်မၤအီၣ်ပူၤ ကဟဲစိာ်ထီၣ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢခီဖျိအသးဆူနအိၣ်ဒီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူစံးဘျုးမၤလၤကပီၤနၤ ပျဲကစၢ်လဲၤတၢ်ဒီးလၢတၢ်ဖံးတၢ်မၤတၢ်အိၣ်တၢ်ဆိးအပူၤကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီး ပဖိပလံၤ ပမိၢ်ခရံာ်တၢ်အိၣ်ဖှိၣ်ဖိလံၤသ့ၣ်တဖၣ်လီၤ. တနီၤကအိၣ်လၢကစၢၢ်ခံကလိကျါ, တနီၤကအိၣ်လၢထံဆၢကီၢ်ဆၢ, တနီၤကအိၣ်လၢထံဂုၤကီၢ်ဂၤ, ဒီးတနီၤကအိၣ်စ့ၢ်ကီးလၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤစ့ၢ်ကီးန့ၣ်လီၤ. ဖဲအိၣ်ဆိးအလီၢ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ သ့ၣ်ညါနၤလၢအကျဲခဲလၢာ်အပူၤ ပာ်ဒိၣ်မၤလၤကပီၤနၤ, ဒီးသ့စံးဘျုးမၤလၤကပီၤက့ၤနၤလၢ တၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်ဘၣ်စ့ၢ်ကီး ကစၢ်က့ၤလီၤကွၢ်လီၤပၢဆှၢဘၣ်စ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပဖိပလံၤလၢဘၣ်ဃုဖံးအီၣ်မၤအီၣ်လၢပှၤထံပှၤကီၢ်မ့ၢ်ဂ့ၤ, ပထံလီၢ်ကီၢ်ပူၤမ့ၢ်ဂ့ၤန့ၣ် အိၣ်ဝဲဒၣ်အါမးလီၤ. ပထံၣ်ဘၣ်လၢဆၢကတီၢ်မုၢ်ဆါတနံၤညါအံၤန့ၣ် ဒ်တၢ်လဲၤထီၣ်လဲၤထီအိၣ်ဝဲအသိးန့ၣ် တၢ်လၢကမၤဟးဂူာ်ဟးဂီၤပဖိပလံၤသူၣ်စၢ်သးဘီၣ်သ့ၣ်တဖၣ် တၢ်အိၣ်မူန့ၣ်အိၣ်စ့ၢ်ကီးဝဲဒၣ်အါမးလီၤ. ကစၢ်ဧၢ, နကဒုးပူၤဖျဲးစ့ၢ်ကီးပဖိပလံၤသ့ၣ်တဖၣ်အံၤ လၢတၢ်ဖံးတၢ်မၤအပူၤ ကပူၤဖျဲးဒီးမုၣ်ကီၤလံၢ်တၢ်လ့တၢ်ပစီ တၢ်လၢကဒုးတ့ၢ်အီၤဆူတၢ်ဟးဂူာ်ဟးဂီၤန့ၣ် ကစၢ်ကခိးတြီကွံာ်န့ၢ်ဘၣ်အဝဲသ့ၣ်တဖၣ်, ဒ ဒီးလၢတၢ်ဖံးတၢ်မၤအပူၤ ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢပျဲကစၢ်လဲၤတၢ်ဒီးအီၤ, ဒီးဟးဆှဲးမုၣ်ကီၤလံၢ်တၢ်လ့တၢ်ပစီ, ဒီးလၢတၢ်ဖံးတၢ်မၤအပူၤ တၢ်ဘၣ်ထွဲဒီးတံၤဖိသကိးဖိမ့ၢ်ဂ့ၤ, တၢ်ဘၣ်ထွဲဒီးခိၣ်နၢ်မ့ၢ်ဂ့ၤန့ၣ် ကမ့ၢ်တၢ်ဘၣ်ထွဲလၢအဂ့ၤဝဲဒီးမ့ၢ်ဝဲပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ခဲလၢာ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်လီၤ. ကစၢ်က့ၤလီၤကွၢ်လီၤပၢဆှၢက့ၤစ့ၢ်ကီးအဝဲသ့ၣ်တဖၣ် လၢတၢ်ဖံးတၢ်မၤအပူၤ ကအိၣ်ဒီးအတၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤန့ၣ်လီၤ. ဘၣ်ဆၣ်ဒီးပှၤလၢအမၤသကိးတၢ်ကိးဂၤဒဲး ကစၢ်ကဟ့ၣ်ဒုးဆူၣ်ထီၣ်စ့ၢ်ကီးအဂံၢ်အဘါ လၢတၢ်ဖံးတၢ်မၤအပူၤ ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးကသ့ဝဲအဂီၢ်န့ၣ် မၤစၢၤဒီးဆိၣ်ဂ့ၤလၢ်စ့ၢ်ကီးတက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ်န့ၣ်လီၤ. မ့ၢ်အိၣ်ယံၤသနာ်က့ဒီးမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ ထီဘိန့ၣ်မ့ၢ်ပှၤသ့ၣ်တဖၣ်လၢပာ်ဖှိၣ်ဘါသကိးတၢ်ဒီးပမိၢ်ခရံာ်တၢ်အိၣ်ဖှိၣ်လၢတၢ်လီၢ်ဖဲအံၤအဃိန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်လၢကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး လၢတၢ်အိၣ်မူတၢ်လဲၤခီဖျိအပူၤ ကအိၣ်စ့ၢ်ကီးဒီးအတၢ်ကီတၢ်ခဲစ့ၢ်ကီးန့ၣ်လီၤ. ဆူတနံၤဖံးမၤတၢ်ဖံးတၢ်မၤခဲလၢာ် ကဟဲစိာ်ထီၣ်တၢ်ဘၣ်ဘျုးဘၣ်ဖှိၣ် တၢ်စိၤစိၤဝါလၢဟဲခီဖျိအသးဆူနၤ, ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူစံးဘျုးမၤလၤကပီၤက့ၤနၤလၢတၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် မၤစၢၤစ့ၢ်ကီးတက့ၢ်. ပအိၣ်ဒီးပဖိမုၣ်ဖိမၢၤလၢမ့ၢ်ပှၤကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ် ကစၢ်ကဆိၣ်ဂ့ၤက့ၤစ့ၢ်ကီးအီၤ, တနီၤမ့ၢ်ပှၤမၤလိမၤဒိးတၢ်လီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ် ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ လၢတၢ်ဖံးလိမၤဒိးအပူၤ ဒ်ကျဲးစၢးတ့ၢ်လံဝဲအဂ့ၢ်ဒီးအဂၢၢ်ကတၢၢ်အသိးန့ၣ် တနံၤတလါညါအံၤစ့ၢ်ကီး လၢတၢ်မၤလိမၤဒိးအပူၤ ကပှဲၤဂံၢ်ပှဲၤဘါ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကစၢ်ခ့ၣ်အီၤခိၣ်နူာ်လၢအဆှံသးလၢအတိၢ်န့ၢ်တၢ် ညီဒီးကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်လၢဒီတနံၤညါတၢ်လဲၤခီဖျိအပူၤကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤလီၤ. ပၢ်စီဆှံဧၢ, ပဃ့တၢ်လၢနၤအံၤန့ၣ် တချုးလၢပဃ့ဒံးဒၣ်လဲာ် နထံၣ်နသ့ၣ်ညါန့ၣ် ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. အိၣ်သဒၢလၢနမဲာ်ညါတသ့ဘၣ်. နသ့ၣ်ညါလီၤ. ပဝဲလၢဟဲပာ်ဖှိၣ်ထီၣ်ပသးလၢကတီၢ်နၣ်ရံၣ်ခဲအံၤစ့ၢ်ကီး ပတၢ်လိၣ်ပတၢ်မိၣ်န့ၢ်သးလီစ့ၢ်ကီး ကအိၣ်တဂၤတမံၤတဂၤတမံၤလီၤ. အိၣ်သဒၢလၢကစၢ်အခီၣ်ထံးမဲာ်ညါတသ့ဘၣ်. ကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီး ပဝဲတဂၤကဒီးကိးဒံနီၢ်ဂၤဒဲးန့ၣ်တက့ၢ်. ပဃ့တၢ်လၢနၤအံၤ ပကလုၢ်သီၣ်မးဒံးပှၤတီပှၤလိၤလီၤ. ဘၣ်ဆၣ်ဒီးပတမ့ၢ်ပှၤအတီအလိၤပှၤအဂ့ၤအဝါနီတဂၤဘၣ်. ပမ့ၢ်ဒၣ်ဖိဂံၢ်စၢ်မူတလၢတပှဲၤမၤကမၣ်ဘၣ်နၤန့ၣ်လီၤ. ပဃ့လၢကစၢ်ကပျၢ်ကွံာ်န့ၢ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤ, ဒီးပဆၢကတီၢ်ဒီးပနၣ်ရံၣ်လၢအိၣ်လီၤတဲာ်တ့ၢ်ဒံးသ့ၣ်တဖၣ် ပဒိးအးလီၤက့ၤပသးလၢကစၢ်အစုပူၤလီၤ. ပၢပၢၢ်ဆိၣ်ဂ့ၤက့ၤပှၤဒ်တၢ်ဘၣ်နသးဒၣ်နဲအသိး, ထဲလၢခရံာ်ကစၢ်အမံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤဂ့ၤပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤ လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ပလီၢ်ကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါယွၤပှၤမုၣ်ကိးဒံနီၢ်ဂၤဒဲးအလိၤ, ဒီးပှၤလၢအမၤသကိးတၢ်ကိးဂၤဒဲး ဃုာ်ဒီးကစၢ်ဖိမုၣ်ဖိခွါ လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ဒီးပှၤမၤသကိးတၢ် media ထံကိးဂၤဒဲး, ဃုာ်ဒီးတနံၤအံၤဖိခွါသီဖိလၢတချုးနံၤအိၣ်ဖျဲၣ်ဆၢက့ၤ 19 ဂီၤတဂီၤ, ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ဒူၣ်ဖိထၢဖိလၢအိၣ်ဒီးတၢ်ကစၢ်ယွၤ အတၢ်ဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢတၢ်ဆူးတၢ်ဆါဒီးဆံးလီၤအခံလၢတၢ်ဆါဟံၣ်သ့ၣ်တဖၣ်, ဒီးပှၤဘၣ်ဆူးဘၣ်ဆါတၢ်ဟံၣ်လၢဃီတၢ်ဆါဟံၣ်ဆါဒၢကိးဒံနီၢ်ဂၤဒဲး, အဒိၣ်ကတၢၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤမၤလိသကိးကစၢ်တၢ်ကိးဒံနီၢ်ဂၤဒဲးအလိၤ တၢ်မူလၢအပၢၤတံၢ်ထံကျ့ၣ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး မ်ဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤဒဲးတက့ၢ်.